FS Karen History YouTube channel. ကဲ ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၤဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါအံၤဒုး ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနီၤနီၤ, အဃိန့ၣ် တၢ်တနံၤညါအံၤဒီး ယကတဲပၠးကနုာ်သုလၢဘၣ်ဃးကဒီးတၢ်တဲအသီတဖျၢၣ်နၤနီၤ, ယယုၢ်တၢ်ခိၣ်တီလၢ မိၤဆိကၠီလ့လ့, မိၤဆိကၠီလ့လ့နၤ, မိၤဆိကၠီလ့လ့ဒုးအိၣ်ညါတဘျုးကူက့, တၢ်မ့ၢ်ပှဲၤကူပှဲၤကူလၢတဲတဘၣ်ဘၣ်. အဃိန့ၣ် ပှၤကညီလၢအဆၢန့ၢ်ယၤတဂၤန့ၣ် တဲဝဲဒၣ်ဒီးတၢ်တဲဒုးကအိၣ်ဒီးအဖုၣ်တဘျီဘျီ အထီတဘျီဘျီ အကူးသ့ၣ်တဖၣ်အံၤ, အဃိဖုၣ်ဂ့ၤထီဂ့ၤ ဒိကနၣ်ဘၣ်လၢတၢ်သးစူၤ ဒီပုၢ်ဒီဝဲၢ်သ့ၣ်, အဃိန့ၣ်ဒီး ပှၤကညီလၢဟဲကနၣ်အသီမ့ၢ်အိၣ်သ့ၣ်မ့ၢ်ဂ့ၤ, ပှၤကညီလၢကနၣ်ဝဲဒၣ်မ့ၢ်မုာ်သ့ၣ်မ့ၢ်ဂ့ၤ, ဒ်သိးကအဲၣ်ဒိးကနၣ်အါထီၣ်တၢ်လၢပျၢၤ, ဒ်သိးပှၤတဲတၢ်ဖိတဂၤအသူၣ်ကဖှံသးကဖှံ, အဃိန့ၣ်ဒီးသု မ့ၢ်ဟ့ၣ်ဂံၢ်ဟ့ၣ်ဘါလၢကိးလဲၣ်ကိးဆဲ စုမုၢ်ကျီၢ်တစဲးဖိတမှဲးဖိဒီး ပှၤတၢ်ဘျုးတဆံးဘၣ် ဒီပုၢ်ဒီဝဲၢ်သ့ၣ်, တၢ်မ့ၢ်မ့ၢ်တသ့မ့ၢ်တဘၣ်ဒီးတဘၣ်တၢ်နီတမံၤဘၣ်. အဃိန့ၣ်ဒီး တမံၤမံၤတမံၤမံၤဒီး ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢကၠီလ့လ့န့ၣ်လီၤ. ပှၤတဲဝဲဒၣ်လၢညါတဘျီ, သဝီဖိအိၣ်ဝဲဒၣ်တဖျၢၣ်, သဝီဖိတဖျၢၣ်အပူၤန့ၣ် ပှၤဟံၣ်ခိၣ်ဒုးတၢ်တွဲအိၣ်ဒၣ်အဖျၢၣ်20 30ဒုးအိၣ်ယံၤနၤ, ဒ်သိးညီနုၢ်အသိးလီၤ ဒီပုၢ်ဒီဝဲၢ်သ့ၣ်, ပှၤကညီလၢသူၣ်က့သးပှၢ်လၢညါန့ၣ် အဝဲသ့ၣ်န့ၣ်လုၢ်လီၤသးသမူလၢတၢ်ဖဲးအီၣ်ဃုာ်ဖဲးအီၣ်သံး တၢ်ထူစံးထူပှဲၤအိၣ်ဒၣ်တၢ်သ့တဖၣ်န့ၣ်လီၤ. အဃိန့ၣ် ပှၤလၢညါန့ၣ် မၤကစုအီၣ်ကစု ဃူဂ့ၤမးဖိးဂ့ၤမး, တနီၤနီၤန့ၣ် မ့ၢ်လီၤဘၣ်တၢ်ကီတၢ်ခဲ တၢ်လီၤတိာ်လီၤကးမ့ၢ်အိၣ်န့ၣ် ပှၤအဝဲသ့ၣ်န့ၣ် မၤစၢၤလၢတၢ်သူၣ်အိၣ်သးအိၣ် တၢ်သူၣ်ဖျၢၣ်ဃီသးဖျၢၣ်ဃီလီၤ. အဝဲသ့ၣ်န့ၣ်အိၣ်ဝဲပှဲၤဒီးတၢ်မုာ်တၢ်ခုၣ်ဒီးတၢ်အဲၣ်တၢ်ကွံ, အဃိန့ၣ် ဖဲသဝီတဖျၢၣ်ပူၤန့ၣ် အိၣ်ကဒီးဒီးမိၤဆိတဂၤက့ၤ ဘၣ်တၢ်ကိးဝဲဒၣ်မံၤလၢ ကၠီလ့လ့, ကၠီလ့လ့နၤ, ခဲန့ၣ်ခါန့ၣ် အသးနံၣ်န့ၣ် တၢ်တွဲအကအိၣ်ဒၣ်နံၣ် 20 ဘျဲၣ်, အဘျဲၣ်ထဲလဲၣ်ဘျဲၣ်ထဲလီၤဒီး တတဲလီၤတံၢ်အီၤယံၤဘၣ်, တၢ်မၤခါမၤဆ့ဒီးကဘၣ်24 28 ယၤဒီး တၢ်လၢကၠီလ့လ့န့ၣ် တၢ်တွဲဒၣ်ကဲဒၣ်ဖိၣ်ဃဲလီၤ. မ့ၢ်ဘၣ်ဃးလၢအပၢ်န့ၣ် ဒီးဖဲအပၢ်အိၣ်မူဒံးခါန့ၣ် ကဲဒၣ်ပၢ်တဂၤန့ၣ် ကဲဒၣ်မိၤဆိဖးဒိၣ်လီၤ. မ့ၢ်ဘၣ်ဃးလၢတၢ်အူတၢ်ပီသ့ၣ်တဖၣ်န့ၣ် ပှၤဖးန့ၢ်ဒီတဂၤညါ, အဃိန့ၣ် အဂ့ၢ်အကျိၤဒ်တဖျါဘၣ်န့ၣ် အပၢ်တဂၤန့ၣ် တၢ်မၤပှၤတဲလၢကၠီလ့လ့တဂၤလီၤ. တၢ်ဆိကမိၣ်မ့ၢ်တကမၣ်ဘၣ်ဒီး အပၢ်န့ၣ်တချုးခိၣ်လီၤဘၢဘၣ်ဒီး တၢ်ကူၣ်ဘၣ်ကူၣ်သ့တၢ်အူတၢ်ပီဒီး ကဟ့ၣ်လီၤလၢကၠီလ့လ့အိၣ်ဒီး တဘျုးညါယဲမ့ၢ်နီၤ. အဃိန့ၣ် ကၠီလ့လ့န့ၣ် မ့ၢ်ဒၣ်ပှၤကညီတၢ်လၢပှၤသူၣ်ဂ့ၤသးဝါအံၤလီၤ. ပှၤခုဖံးခုမၤဂ့ၤမး အိၣ်ဒၣ်တဂၤန့ၣ် တၢ်တဲဝဲဒၣ် ဖဲသဝီပူၤန့ၣ် အိၣ်ဒီးသကိးခွါတဂၤက့ၤ, ပှၤကိးလၢဖါပနွဲၣ် ဖါပနွဲၣ်, ပှၤအဝဲသ့ၣ်သ့ၣ်ခံဂၤန့ၣ် တဲဝဲဒၣ်တဘျီတခီၣ်န့ၣ်လၢ လဲၤဃုအီၣ်ဃးဒၣ်လၢပှၢ်အပူၤဒီး လဲၤပှဲၤဘျီလီၤန့ၣ် တၢ်မံၤလၤသ့ၣ်မတၤ ဘၣ်ဃးကဒီးလၢ ပကတဲမးတၢ်ဂုၤတၢ်ဂၤသ့ၣ်မတၤန့ၣ် ဟဲက့ၤကၠီဘၣ်မးမး တဟဲက့ၤကၠီတမံၤ ဟဲက့ၤကၠီတမံၤနၤဧၢ ပှၤနၤ, အဃိန့ၣ် အဝဲသ့ၣ်သ့ၣ်ခံဂၤန့ၣ် မုာ်လၢသးဂ့ၤမး, တဘျီန့ၣ်မၤဝဲဒၣ်တနံၤဘၣ်တနံၤ တသီဘၣ်တသီနၤဧၢ, တဘျီန့ၣ်မၤဝဲယံာ်ထီၣ် ယံာ်ထီၣ်ယံာ်ထီၣ်ဖဲဒူပူၤသဝီပူၤန့ၣ် တၢ်တဲမ့ၢ်ဘၣ်ဃးလၢသူၣ်က့သးပှၢ်ဒီး ဖုသးပှၢ်ဖံသးပှၢ်ဒီး အိၣ်ကဒီးတဒူၣ်ယဲနၤဧၢ, တဲကိၤတဲဒိကွံာ်ဘၣ်ဃးလၢအဒံၣ်အဖိဖိလံၤန့ၣ် တဲဝဲဒၣ်လၢအယံၤန့ၣ် သဝီဖိအိၣ်ဝဲတဖျၢၣ်, သဝီဖိတဖျၢၣ်န့ၣ် ဘၣ်တၢ်ကိးဝဲဒၣ်မံၤလၢတၢၢ်ကွဲၤသဝီ, တၢၢ်ကွဲၤသဝီနၤ, တဲဝဲဒၣ်လၢတၢၢ်ကွဲၤသဝီန့ၣ် ကဲဒၣ်သဝီတဖျၢၣ်လၢအဃံလၤဂ့ၤမး, လၢပှဲၤတန့ၢ်ဆၢတၢ်ဘၣ်တ့, ဒီးထံကျိထံကွၢ် ဘၣ်ဃးလၢနီၣ်အီၤမံၤအီၤထိၣ်ဖိလံၣ်ဖိ, မ့ၢ်ဘၣ်ဃးလၢတၢ်သူၣ်အီၣ်ဖျးအီၣ်တၢ်န့ၣ် ပှၤဟီၣ်ခိၣ်ညၣ်ထံၣ်ဂ့ၤမး, ဘၣ်ဃးတၢ်ဖိမ့ၢ်န့ၣ် မဲထီၣ်ဂ့ၤမး, အဃိန့ၣ်ဒီး ပှၤကညီဖဲအဒူအတဝီန့ၣ် ကလဲၤဃုဝဲဒၣ်သဝီတဖျၢၣ်န့ၣ်ဒ်န့ၣ် တၢ်တဲဝဲဒၣ် လဲၤဒုးတဘျုးဒူၣ်ညါ လဲၤဝဲဒၣ်ဒုးတထံၣ်အဘၣ်စ့ၢ်, လဲၤတုၤထီၣ်လၢလ့ဖးထီ နကွၢ်လၢတိၤကြီဘံလီၤညါထီၣ်ထူၣ်တ့န့ၣ်, ပှၤလဲၤတသ့ဝဲဒၣ်နီတဂၤဘၣ်, အါတက့ၢ်လၢပှၤဘၣ်ဟဲက့ၤလီၤနၤဧၢ, ဟဲက့ၤဒီးလၢကျဲန့ၣ် တၢ်အၢတၢ်သီဒုးဘၣ်ကွၢ်ဆၢၣ်မဲာ်ဒုးကအိၣ်ဒီးက့ၤတဲအဖိစၢ်န့ၣ်, အဃိန့ၣ်တဲဝဲဒၣ်န့ၣ် တၢ်ဂ့ၢ်တၢ်ကျိၤကဲထီၣ်က့ၤလၢတၢ်စံၣ်ဃဲၤတဲဃဲၤတၢ်တဲမုာ်နၤ, မ့ၢ်သဝီတဖျၢၣ်န့ၣ် မ့ၢ်အအိၣ်လီၤတံၢ်ဧါ တအိၣ်လီၤတံၢ်ဧါ ပှၤတဲက့ၤတဘၣ်နၤ, တၢ်မၤကၠီလ့လ့ဒီးအတကိးခွါကၠီပနွဲၣ်ဒုး ဖါပနွဲၣ်ဒုး နၢ်ဟူဘၣ်က့ၤသဝီတဖျၢၣ်န့ၣ် တၢ်မၤဆိကမိၣ်ဒုး နီၢ်ကီၢ်အိၣ်အီၤဒုး တသ့ၣ်ညါလီၤတံၢ်အီၤမး, မၤဝဲဒၣ်တနံၤဘၣ်တနံၤ တသီဘၣ်တသီနၤဧၢ မၤဝဲဒၣ်ယံာ်ထီၣ် ယံာ်ထီၣ်ယံာ်ထီၣ်လီၤန့ၣ်, ဝါ တၢ်တဲဖဲတၢ်တနံၣ်ဒီးခံနံၣ်န့ၣ် အသုသ့ၣ်ဒူတဝီန့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်ဃ့ထီနၤဧၢ, တၢ်ကိၢ်ဃ့ထီန့ၣ် တၢ်တဲဝဲဒၣ်ဒ်သိးလၢညါန့ၣ် အိၣ်ဖှိၣ်ပူၤနံၣ်ပူၤနံၣ်နၤ, တၢ်ကိၢ်ဃ့ထီဧါတဃ့ထီန့ၣ် နသူၣ်အီၣ်သူၣ်အီတၢ်မၤန့ၣ် တမဲာ်လၢၤဘၣ် တၢ်တဲဝဲဒၣ်, ဘၣ်ဃးလၢထံကျိထံကွၢ်ဟုန့ၣ် ထံဒလီသ့း ပှၤပှၤဒူဖိတဝီဖိသ့ၣ်မနုၤန့ၣ် ကွၢ်ဆၢၣ်မဲာ်ဒီးတၢ်ကီတၢ်ခဲဒီးကဖံးဝဲဒၣ်မၤဝဲဒၣ်, ကလုၢ်လီၤသးသမူလုၢ်လီၤသးတသ့လၢၤဒီးမၤတဘၣ်နၤ, တဘျီန့ၣ် တၢ်တဲဝဲဒၣ်အဝဲသ့ၣ်သ့ၣ်န့ၣ် ပှၤဒူဖိတဝီဖိဖဲန့ၣ်တနီၤန့ၣ်နၤ, အဝဲသ့ၣ်န့ၣ်ပျီဝဲဒၣ်တၢ်လီၢ်လၢကၢ်ဃၢၤန့ၣ် လဲၤပျီလၢတဝီလၢအဆွေအမျိုးဘူးထီၣ်လၢဝ့ၢ်တကုာ်လၢသဝီဖးဒိၣ်လၢန့ၣ် အဆွေအမျိုးမျိုးအိၣ်, ဒီးလဲၤန့ၣ်လဲၤဝဲသ့ဖဲအတၢ်ဂံၢ်တၢ်ဘါအိၣ်ဒီးအသိးန့ၣ် တၢ်သ့တၢ်ဘၣ်အိၣ်ဒီးအသိးန့ၣ် ပှၤပျီဝဲဒၣ်န့ၣ် တၢ်တဲဝဲဒၣ် ခံသီသၢသီန့ၣ်တဒူၣ်, တသီခံသီန့ၣ်တဒူၣ်, ပှၤပျီဝဲဒၣ်ကွ့ၢ်ကွ့ၢ်နၤ, အိၣ်မ့ၢ်ဘၣ်ဃးလၢကၠီလ့လ့ဒီး အိၣ်တဘၣ်ဒီးကနၣ်ဝဲဒၣ်စ့ၣ်တပျ့ၤလၢယိာ်နၤဧၢ, တဘျီန့ၣ် တၢ်တဲဝဲဒၣ်အဝဲဆိကမိၣ်ဒ်ကပျီဝဲဒၣ်ယလီၤနၤ, ကလဲၤပျီဝဲဒၣ်တၢ်လီၢ်လၢအယံၤန့ၣ်, တဘျီဖါပျဲၢ်စံၣ်လီၤဖဲလၢဂီၤဂီၤနီၢ်ကုန့ၣ် လဲၤဝဲလၢသကိးခွါကၠီပနွဲၣ်ဟံၣ်န့ၣ်, တဘျီန့ၣ် အဝဲလဲၤ လဲၤတုၤလၢဟံၣ်ခီၣ်ထံးလီၤ ကိးဝ့ခွါ, ဝ့ခွါကၠီပနွဲၣ်, ပှၤအပၢ်ဟဲထီၣ်ကြး ဖိဒိၣ်, အလီၤဖိဒိၣ်လ့လ့ဘၣ်မံၤမံၤအီၤဒ်တဲ, ယမ့ၢ်ဘၣ်ယတကိးခွါထီၣ်ယၤဖါတံၢ်, နတကိးခွါန့ၣ်တအိၣ်ဘၣ်မၢ်, အတၢ်န့ၣ်ဒီးအလဲၤဃုအီၣ်ဃးတၢ်လၢမဟါကီၤလံ, ယဆိကမိၣ်ဒ်တၢ်တနံၤညါကဟဲက့ၤတုၤနၤ, ဒီးဘၣ်လီၤဘၣ်မံၤမံၤအီၤ ယဆိကမိၣ်သးဒီး ယကပျီတၢ်လီၢ်တၢ်ကျဲလၢမ့ၢ်ကလဲၤပျးယခံယၤ မ့ၢ်ကပျီပျးယခံယၤ အဃိန့ၣ် ယတသ့ၣ်ညါဘၣ်. တမံၤမံၤတမံၤယၤ မ့ၢ်တအိၣ်ဘၣ်ဒီးတဘၣ်နီတမံၤဘၣ်, ယမ့ၢ်ဘၣ်ပျီဒီးယကပျီတဂၤလီၤတၢ်တဲအီၤ. တဲကတၢၢ်ဘၣ်န့ၣ် ကၠီလ့လ့န့ၣ် အဝဲဟဲက့ၤဝဲနၤ, ဟဲက့ၤ ဟဲက့ၤ ဟဲက့ၤတုၤဝဲအဟံၣ်လီၤန့ၣ် အဝဲကတဲာ်ကတီၤအိၣ်ဒီးအလ့ၣ်တခိၣ်ယံၤနၤဒွဲ ပှၢ်ဒီးအကျီၢ်ဖးသူဖးပီၤဝဲန့ၣ်ခံဒုန့ၣ်, ပှၢ်နၢၤဒုခွဲးဒဲယံၤလီၤ. ပှၢ်ကတဲာ်ကတီၤထီၣ်အလ့ၣ်ဖိမနုၤဖိလံ, ဒီးကျိချံပှၤသၣ် ဒီးထၢၣ်ဖိမီၤဖိ ကတီၤထီၣ်တၢ်ဖဲန့ၣ် ကၠိကၠိကဲကဲ ကၠိကၠိကဲကဲ ဘူးထီၣ်ဘူးလီၤလၢကဝံၤလံနၤဧၢ, ဒီးဖါတံၢ်အိၣ်ဒီးတဂၤယဲနၤဧၢ, ဖါတံၢ်အန့ၣ် ပှၤကိးဝဲဒၣ်လၢ ဖါတံၢ်ကၠီပၢ်, ဖါတံၢ်ကၠီပၢ်နီၤ, ကၠီပၢ်နီၤ တမ့ၢ်ကစီၤပၤဘၣ်နီၤ. ဖါတံၢ်ကၠီပၢ်န့ၣ် တၢ်တဲဝဲဒၣ်အသ့ၣ်ညါသ့ၣ်ခီသးလၢ ကၠီလ့လ့အပၢ်လီၤ ဒီသမူဒီသကိးလီၤ. အဃိန့ၣ်ဒီး ကိးဒၣ်ကၠီလ့လ့လၢအဒံၣ်ဖိဖိလံၤဖိဒိၣ်ကၢ်လံၤန့ၣ်, ဘၣ်လၢအဝဲဟဲကျဲနၤဧၢ, ကိးဝဲဖိဒိၣ်, ဒၢဖျိးတၢ်န့ၣ်ဒ်တဲ, ဒီးနကတဲာ်ကတီၤထီၣ်ဝဲတၢ်ဖိတၢ်လံၤထၢၣ်ဖိမီၤဖိ, နကလဲၤကက့ၤဖဲလဲၣ်နၤ နကပျီပျီဝဲခံယဲလၢနၤန့ၣ် ဒီးဖါတံၢ် မၤဘၣ်လၢၤဘၣ် အိၣ်ဖဲဒူပတဝီပူၤဒီး ပှၢ်တၢ်ကိၢ်ဃ့ထီၣ်မနၤဃ့ထီၣ်တၢ်တနံၣ်ခံနံၣ်လံဒီး ပှၢ်ကနၣ်ဒံးအစ့တပျ့ၤလၢၤဘၣ်နၤ, ဆိကမိၣ်သးကပျီနီတပျၢ်ပဝဲနၤ, ဒီးနကလဲၤပျီဘျီဒ်တဲ, ယဆိကမိၣ်လၢတၢ်ဂ့ၤတၢ်ဂၤဒီးပျီတဘၣ်နီတစဲးမး ဆိကမိၣ်ယကလဲၤပျီလၢသဝီတၢၢ်ကွဲၤသဝီတၢ်တဲအီၤ, ဟါ, တလၢတၢၢ်ကွဲၤသဝီညါ တၢ်တဲအီၤဖိဒိၣ် တၢ်လၢတၢၢ်ကွဲၤသဝီန့ၣ် တနီၤနီၤအဂီၢ်ဒီး ပှၤပာ်လၢတၢ်တဲမုာ်နၢ်လီၤ, မ့ၢ်အိၣ်နီၢ်ကွၢ်တအိၣ်နီၢ်ကွၢ် ပှၤတသ့ၣ်ညါဒ်တဲ, တနီၤနီၤန့ၣ်လဲၤမးန့ၣ် ပှၤလဲၤတုၤဝဲလ့တြီၤတတီၤန့ၣ် ပှၤလဲၤတသ့လဲၤကျဲတအိၣ်လၢၤဘၣ်. အဃိန့ၣ် ယဆိကမိၣ်န့ၣ်မ့ၢ်လဲၤတၢ်ဆၢကတီၢ်လဲၤလၢာ်ခီလီၤလီၤလီၤ တၢ်တဲအီၤဖိဒိၣ်, မ့ၢ်သ့မ့ၢ်ဘၣ်ဒီး မ့ၢ်ပျီဒီးပျီလၢတဝီကၢ်ဃၢၤတၢ်လီၢ်ကၢ်ဃၢၤမး, နမၤလၢတၢၢ်ကွဲၤသဝီတဖၣ်န့ၣ် အိၣ်လီၤတံၢ်ဧါတအိၣ်လီၤတံၢ်ဧါတဲတဘၣ်ဘၣ် တၢ်တဲအီၤဖိဒိၣ်, ခုခုဒီးနလဲၤဒီးကကဲနၤတၢ်ဂ့ၢ်ကီဒီး ဒီးယတယာ်တဘၣ်ဘၣ် တၢ်တဲအီၤဖါတံၢ်, ဆိကမိၣ်သးခီၣ်ထံးခီၣ်ဘိဒီး ယတလဲၤပျီဖဲန့ၣ်ယဘၣ်, ဘၣ်ဆၣ်သနာ်က့မးအံၤမးနကွၢ်ထံၣ်တဝဲ, တဲကတၢၢ်န့ၣ် အဝဲထုးထီၣ်တၢ်လၢအထၢၣ်ပူၤန့ၣ် ဟ့ၣ်လီၤဒၣ်အဖါတံၢ်ဒီးန့ၣ် ထူတၢ်ဘၣ်ဃးလၢ တၢ်ဆၣ်ဖိကီၢ်ဖိအဘ့ၣ်အကုန့ၣ်သ့, ပှၤထူတလ့ၤဝဲန့ၣ် ပှၤကဲဒၣ်ဒီးဟီၣ်ခိၣ်ဂီၤန့ၣ်, တဘျီန့ၣ်ဟ့ၣ်လီၤဝဲဒၣ်ဖါတံၢ်ကၠီပၢ်န့ၣ် ကၠီပၢ်န့ၣ် အုၣ်လီၤကွၢ်ဝဲဃဲ ဃဲဃဲကၢ်ကွၢ်လၢဘၣ်လၢပနၢ်ဘ့ၣ်န့ၣ် ပှၤဖဲပနၢ်တဘ့ၣ်န့ၣ်အလိၤန့ၣ် ပှၤဆဲးဝဲဒၣ်ဒ်သိးဟီၣ်ခိၣ်ဂီၤန့ၣ်နၤ, ကွၢ်လီၤဝဲဃဲ ဃဲဃဲ ဒီးဖိလိာ်တၢ်မနုၤလီၤဒ်တဲ, တၢ်ခါအံၤဒီးဘၣ်ဃးဟီၣ်ခိၣ်ဂီၤမး တချုးလၢယပၢ်ခိၣ်လီၤဘၢဝဲန့ၣ် ပာ်တီၢ်န့ၢ်ဟီၣ်ခိၣ်ဂီၤတခါအံၤ, ယကွၢ်တဘၣ်ဃးလၢတၢၢ်ကွဲၤဒူအတဝီဒီး နလဲၤနၢ်ကၠိဒီးနဃုတဘၣ်ဘၣ်. အဃိန့ၣ်မ့ၢ်အိၣ်ဒီးဟီၣ်ခိၣ်ဂီၤယၤဒီး ယဆိကမိၣ်နလဲၤဃုနာ်က့တကီဘၣ်တၢ်တဲအီၤဖါတံၢ်, တမံၤမံၤတမံၤမံၤယကပျီယံၤလီၤ ယအိၣ်တမုာ်အိၣ်တယုၢ်လၢၤဘၣ် ဒူတဝီတဖျၢၣ်အံၤ, စ့ၣ်တပျ့ၤလၢၤဘၣ်တၢ်တဲအီၤ ပှၤမ့ၢ်ဘၣ်ဃးလၢ ဖါတံၢ်ကၠီပၢ်န့ၣ် ဆိကမိၣ်ထီၣ်ယၢ်ဟီ ယၢ်ဟီယၢ်ဟီန့ၣ် မိၤဆိကၠီလ့လ့တၢ်တဲအီၤကဲဖါတံၢ် မံၤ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 ဒီး မ့ၢ်နအဲၣ်ဒိးပျီဝဲဒၣ်ပျီပျးယခံယၤတၢ်တဲအီၤ ဒီးကွၢ်လီၤဝဲဟီၣ်ခိၣ်ဂီၤန့ၣ် ဃဲၤဃဲၤအတၢ်ဒီးလဲၤထီၣ်လဲၤလီၤဒီးဘူးထီၣ်လၢမီၤကျီၢ်သဝီလၢန့ၣ်တကပၤန့ၣ် လၢမီၤကျီၢ်သဝီလၢန့ၣ်တကပၤန့ၣ် တၢ်တဲဝဲဒၣ်အိၣ်ဒီးဒိၣ်ဖုဖဲန့ၣ်တဂၤက့ တၢ်လၢကၠီပၢ်န့ၣ် ပှၤတၢ်တဲအီၤဖိဒိၣ်တမံၤမံၤတမံၤမံၤဒီး ပှၤစ့ၢ်ကီးယဲဒီး မံၤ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 ဒီး ကလဲၤပျီပျီနခံနီတဂၤယဲမ့ၢ်နကအဲၣ်ယၤ အါ လဲၤဒီးလဲၤမ့ၢ်မုာ်ဒီးလဲၤဝဲမးတၢ်တဲအီၤဖါတံၢ်, သးနာ်က့သ့ၣ်ဒီးသးအိၣ်တဂၤယံၤလီၤတၢ်တဲအီၤ, ဂ့ၤလံမ့ၢ်န့ၣ် တမံၤမံၤတမံၤမံၤန့ၣ် အိၣ်ခိးဖါတံၢ်ကၠိဖိနီၤ, ဖါတံၢ်ဒ်ကက့ၤကတဲာ်ကတီၤသးစဲးဖိ, မ့ၢ်ဘၣ်လၢနတမူတကိး ယကၠီပနွဲၣ်တၢ်န့ၣ်မး ဖါပနွဲၣ်တၢ်န့ၣ်မး တပျၢ်ယၤတၢ်တဲအီၤ, သ့ၣ်ညါဘၣ်တဲဝဲဒၣ် ကလဲၤဃုလၢဟံၣ်ဝံၤလံ အပၢ်တအိၣ်ဘၣ်ဘျီဒီး မၤတဘၣ်အံၤဘၣ် ပကပျီညီခံခံဂၤယံၤလီၤတၢ်တဲအီၤ အိၣ်ခိးဖါတံၢ်နီၤတၢ်တဲအီၤ, တဲကတၢၢ်န့ၣ် ဖါတံၢ်ကၠီပၢ်န့ၣ် ဟဲက့ၤဝဲလၢဟံၣ်န့ၣ် ဟဲက့ၤကတဲာ်ကတီၤထီၣ်ဘၣ်သးန့ၣ် မ့မ့ၢ်ဘၣ်ဃးလၢတၢ်တဲဝဲဒၣ်ပှၤကၠီလ့လ့န့ၣ် အအိၣ်ဝဲဒၣ်ဒီးအကျိန့ၣ်ခံခိၣ်, မၤသးလၢခိၣ်န့ၣ် မၤသးတၢ်ဖုၣ်တကဲး, ကျိမနုၤလဲၣ်မနုၤလီၤဒီး တတဲဝဲက့ဘၣ်, တဲလၢကျိမၤသးလၢဖုၣ်ကဲး တမ့ၢ်ကျိဖုၣ်ဖိကျိတရံးဖိယ့ဘၣ်. ပှၤတဘျီန့ၣ် အဝဲအိၣ်ခိး အိၣ်ခိးဖါတံၢ်စီၤပၤတဖျၢၣ်မ့ၢ်နီၤ, ဖါတံၢ်စီၤပၤန့ၣ်အိၣ်တဂၤယ့လီၤမ့ၢ်နီၤ, ဖိမါတအိၣ်လီၤယ့ဘၣ် တဲတဘၣ်ယ့ဘၣ် တတဲဝဲယ့ဘၣ်. တဘျီန့ၣ် ဖါတံၢ်န့ၣ်ဟဲလံ ဟဲညါကီကီကီ ဖိဒိၣ်, ဝံၤလံဝံၤလံဝံၤလံဒ် ကဲမ့ၢ်ဝံၤဒုးဖျီလီၤယၤတၢ်တဲ ဖျီတဖျီယၤ. တဘျီန့ၣ် ဖါတံၢ်စီၤပၤန့ၣ် လဲၤပာ်ထီၣ်ဝဲထၢၣ်ဖိမီၤဖိဝဲအလ့ၣ်အပူၤလီၤဒီး ခံဂၤန့ၣ်ဒၢထီၣ်ဝဲလ့ၣ်န့ၣ် ထိလီၤဝဲခိၣ်လၢမုၢ်နုာ်တကပၤန့ၣ်နၤ. တဘျီန့ၣ် အဝဲလဲၤ လဲၤဖဲန့ၣ်တယံာ်တမီၢ်န့ၣ် ဘူးထီၣ်ကတုၤလၢသဝီဃၢၤလံနၤ. တဖျၢၣ်ဖိန့ၣ် ပှၤဟဲစံၣ်ကိးပသူလၢယဲနၤ, ဝ့ခွါ, ဝ့လ့လ့, အိၣ်ခိး, အိၣ်ခိး အိၣ်ခိး. ပှၤကၠီလ့လ့နၢ်ဟူန့ၣ် ကွၢ်လၢလီၢ်ခံန့ၣ် ပှၤဟဲစံၣ်တဂၤနၤ, လီၤဂာ်သကိးခွါကၠီပနွဲၢ်တဂၤန့ၣ်, ပှၤဖးပနွဲၢ်တဂၤနၤ. ပှၤတဖျၢၣ်ဖိန့ၣ်ဘျီန့ၣ် တၢ်တဲပှၤဘျီန့ၣ် အဝဲပတုာ်ဝဲလ့ၣ်နၤ. ပတုာ်ဝဲလ့ၣ်န့ၣ် ပှၤလၢန့ၣ်တၢ်န့ၣ် ဟဲစံၣ်ညါလၢထၢၣ်ဖိမီၤဖိန့ၣ် သီညါဃူဃူဃါဃါဃူဃူဃါ အိၣ်ခိး အိၣ်ခိး အိၣ်ခိးတဝဲ. ဟဲစံၣ် ဟဲစံၣ် ဟဲစံၣ်တုၤဝဲလ့ၣ်ပူၤန့ၣ် ပှၤဖးပျဲညိထီၣ်ဝဲလ့ၣ်ပူၤန့ၣ် လီၤထီၣ်ခိၣ်ပူၤ သးတဖိမးညါ ဒီးဖျဲတၢ်တဲအီၤခွါ, ဒီးသုခံဂၤသုပျးသးခံမ့ၢ်သုကလဲၤကက့ၤဖဲလဲၣ်. တဘျီတဘျီဒီး မ့ၢ်ဘၣ်ဃးကၠီလ့လ့တၢ်တဲအီၤခွါ, ဆိကမိၣ်သးယကလဲၤပၠီလၢတၢၢ်ကွဲၤသဝီတဘျးပှဲၤ. ဟါ, တၢၢ်ကွဲၤသဝီ, ဝ့ၢ် တဘျီန့ၣ် ဖးပျဲဂဲၤဆၢထၢၣ်ဆံၣ်နီၤညါရီၤနၤ ကိာ်ပူၤအီၣ်ထီၣ်မးနၤ. တဘျီဖါတံၢ်စီၤပၤန့ၣ် ကွၢ်ကတၢ်တဲအီၤဖိဒိၣ်, ပကလဲၤပၠီလၢ အဝဲဒၣ်တၢၢ်ကွဲၤသဝီဒီး နလဲၤပၠီမ့ၢ်မုာ်လဲၤပၠီ လဲၤပၠီမ့ၢ်မုာ် စံၣ်လီၤဖဲလ့ၣ်ပူၤတၢ်တဲအီၤ. တၢ်တဲအီၤဖါတံၢ်, ဘၣ်သးလဲၤပၠီဝဲဒီး တဲလဲၣ် ပှၤနၢ်ဟူလၢအမံၤအသၣ်ယဲဒ်ကလဲၤစၢ်ကွၢ်နီတဘျးဖိယဲၢ်တၢ်တဲအီၤ. လၢနပၢ်မး လဲၤယၤ, ယပၢ်ဒုးဘၣ်ဒီးတလဲၤဘၣ် ယကလဲၤဖဲယၤတဂၤလီၤ. ယပၢ်ဒုးတဲပၠးဝံၤလဲၣ် တဲဝဲဒၣ်ကၠီတကိးခွါန့ၣ် ဟဲဃ့အလၢဂီၤခီလံ, တၢ်မုာ်ယတအိၣ်မၤတဘၣ်ဘၣ်, ဘၣ်ပိာ်ဘၣ်ပိာ် လဲၤသၢဂၤဒီးဘၣ်တမူဘၣ်တကိးဝဲတဝဲ. တဘျီန့ၣ် ကၠီလ့လ့န့ၣ် ဒၢထီၣ်ကဒီးလံအီၤန့ၣ် တဘျီန့ၣ် အဝဲလဲၤဒီးလဲၤ လဲၤဒီးလဲၤ လဲၤဒီးလဲၤနၤ. အဝဲလဲၤဝဲခါန့ၣ် လ့ၣ်ကျိၤမနၤကျိၤ ဘၣ်ဃးလၢကျဲဖိမနၤဖိဒီးပျီခွံလီၤ. တဘျီန့ၣ် အဝဲလဲၤဝဲယံာ်ထီၣ် ယံာ်ထီၣ်ယံာ်ထီၣ်န့ၣ် ပှၤဝဲတုၤလီၤလၢပှၢ်ကါဃၢၤတဘ့ၣ်နၤ. တုၤလီၤဖဲပှၢ်ကါဃၢၤတဘ့ၣ်န့ၣ် ဘၣ်ဃးလၢသ့ၣ်ဖိဝၣ်ဖိဒီး အိၣ်ဒီးအတီၢ်တနီၤဘူၣ်တနီၤနၤ, လဲၤဝဲကျဲတဘိန့ၣ် တၢ်တဲဝဲ ပျီခဲ ပျီခဲ ပျီခဲန့ၣ် လဲၤဘၣ်လၢကျဲန့ၣ် ဘၣ်ဃးလၢထိၣ်ဖိလံၣ်ဖိဒီး ပှၢ်ကမဲာ်ဆံစိၤမုာ်မးနၤ. ဝဲနၤမ့ၢ်ဘၣ်ဃးလၢကၠီပနွဲၢ်အီၤဒီး ကွၢ်ထီၣ်ဝဲဒၣ် ဖါပနွဲၢ်န့ၣ် ကွၢ်ထီၣ်ပှၢ်နၤ တၢ်တဲအီၤဖါတံၢ် တၢ်လီၢ်တၢ်ကျဲဖဲတခွဲတခွီဒီး သ့ၣ်ဖိဝၣ်ဖိလါစှံကလၤဒီး တဒ်သိးလၢပဒူပတဝီလဲၣ်, ဒီးဘၣ်မနုၤဃိလၢပှၤတဟဲဆီလီၤလီၢ်ဟဲဆီလီၤကျဲဖဲဘၣ်လဲၣ် တၢ်တဲအီၤ. တၢ်တဲအီၤဖိဒိၣ် တၢ်လၢပှၤဆီလီၤလီၢ်ဆီလီၤကျဲန့ၣ် တမ့ၢ်တၢ်လၢညီဘၣ်. နကွၢ်တၢ်နာ်ကသ့ၣ်ဂ့ၤ တၢ်ဘၣ်ဃးလၢဟီၣ်ခိၣ်ညၣ်တၢ်သူၣ်အီၣ်ဖျးအီၣ်ထံကျိထံကွာ်ခံမ့ၢ်တဘၣ်ဂီၢ်န့ၣ် ပှၤတအိၣ်ဝဲဘၣ် တၢ်တဲအီၤ. တဘျီန့ၣ် အဝဲလဲၤပၠးခီခီတဲသကိးပၠးတၢ်နံၤနူ နံၤနူနံၤနူ လဲၤပၠးလၢကျဲန့ၣ် တၢ်တဲလၢတၢ်မဲာ်ညါန့ၣ် နၢ်ဟူဒီးလၢကဆီမံၤကလုၢ်သီၣ်နၤ, တၢ်လၢကဆီမံၤန့ၣ် တၢ်တဲတဒ်သိးဘီၣ်သိၣ်ဘၣ်, ဘီၣ်သိၣ်န့ၣ် ဟးတဒုလီၤအါတက့ၢ်န့ၣ်, မ့မ့ၢ်လၢကဆီမံၤန့ၣ် တၢ်တဲဒၣ်ပှၤ ဟးပၠးလီၤသးခံန့ၣ်တဖျၢၣ် တဖျၢၣ်တဖျၢၣ် ဘၣ်တဒူၣ်ဒူၣ်န့ၣ် အိၣ်ညါဒု 10, ဘၣ်တဘျုးဒူၣ်န့ၣ် အိၣ် 10 ဘျဲၣ် 20 လၢန့ၣ်ညါက့ ဝဲမ့ၢ်ဘၣ်ဃးလၢဆၣ်ဖိကီၢ်ဖိ ပှၤကွၢ်တၢ်ဒိၣ်ကတၢၢ်ကဆီဒီး ထံၣ်ထီၣ်ပှၤကူပှၤကညီန့ၣ် တအဲၣ်ဒိးမၤတံာ်တာ်ဝဲယဲၢ်ဘၣ်. ဘၣ်မနုၤဃိန့ၣ် အဝဲသ့ၣ်သ့ၣ်သ့ၣ်ညါသးယဲၢ် နီၢ်ဒိၣ်ဖျဲၣ်နီၢ်ဒိၣ်န့ၣ် တုၤလၢမ့ၢ်ဘၣ်တီဝဲဒီးတၢ်ကိးဝဲဒၣ်မံၤလၢကျိန့ၣ် ဒိၣ်ဖျဲၣ်ဒိၣ်ဒိၣ်န့ၣ် လီၤဃံၢ်ကိးဒုဒဲးလီၤ. ကဲထီၣ်ကိးဒုဒဲး သံကိးဒုဒဲးလီၤ. အဃိန့ၣ် အဝဲသ့ၣ်ကၠီဝဲဒၣ်ပှၤကညီယဲၢ် တမၤဘူးမၤတံၢ်ဝဲပှၤကညီယဲၢ်ဘၣ်. ပှၤကညီနာ်က့သ့ၣ်ဂ့ၤ တၢ်တဲတမၤဘူးမၤတံၢ်ဝဲကဆီကကြီယဲၢ်ဘၣ်. ဘၣ်မနုၤအကျိဒုအိၣ်ဒုအိၣ် နကခးလၢကိးဒုဒဲး နကခးတသ့ယဲၢ်ဘၣ်. အဃိန့ၣ် ခံခီယၢ်ပၤန့ၣ် ဘၣ်ပလဲၤသးလီၤ. ကဆီန့ၣ်ထံၣ်ဝဲပှၤညီဟဲနီၣ်လ့ၣ်ဘျီဒီး အဝဲပျီဝဲလၢခါဃၢၤ ဒ်ဝဲလၢခါဃၢၤန့ၣ် တဘျီန့ၣ် အဝဲသ့ၣ်တဖုန့ၣ် လဲၤ လဲၤဒီးလဲၤ လဲၤဒီးလဲၤ လဲၤညါဒီဒီနံၤ မုၢ်ဃ့လီၤမးယဲၢ်နၤ. မုၢ်ဃ့လီၤဝဲဒၣ်န့ၣ် ကဘၣ်ဖဲန့ၣ် 4 နၣ်ရံၣ်ဘျဲၣ်ဘျဲၣ်နၤ. ပှၢ်မ့ၢ်ဘၣ်ဃးလၢ ဖါတံၢ်စီၤပၤဒီး ကွၢ်တၢ်ကၠီလ့လ့န့ၣ် ကဲတၢ်တဲအီၤဖိဒိၣ် ပှၢ်တၢ်အံၤမုၢ်ဃ့လီၤဖးထီလံမုၢ်နၤဒ်တဲ တၢ်ဒုး ဘၣ်ဆးလီၤလီၢ်ဆးလီၤကျဲလီၤဒီး တၢ် ဃ့ကုမုၢ်ကဟါဒီးန့ၣ်ပှၤ ဒီးဆးလီၤဒီးဆးလီၤယၤ ဘၣ်ဆၣ်သနာ်က့ဒီး ယကနၣ်လၢတၢ်မဲာ်ညါဘီလီၤ ထံကျိအိၣ်တဘိနၤ တၢ်တဲအီၤဖါတံၢ်, ဒီးပလဲၤဆးလီၤလီၢ်ဆးလီၤကျဲလၢထံကျိနၢ်ပၤထဲးလၢတၢ်တဲအီၤ, ဖီအီၣ်တ့ၤအီၣ်တၢ်ဒီးကညီတစဲးဖိ, ကွၢ်လၢနၤန့ၣ် တၢ်တဲအီၤဖါတံၢ်, တၢ်တဲအီၤဖါတံၢ်, ပဒိၣ်တၢ်တဲအီၤတဘျီန့ၣ် အဝဲသ့ၣ်သ့ၣ်န့ၣ်လဲၤ, လဲၤ, လီၤတၢ်ဖဲန့ၣ်အပဲာ်န့ၣ်တဆံန့ၣ် လဲၤတုၤလၢထံကျိတဘိန့ၣ်, ထံကျိတဘိန့ၣ် တဒိၣ်ဘၣ်တဆံးဘၣ် တၢ်မၤတမ့ၢ်လၢအယီၤထဲန့ၣ်တယုၢ်ဘၣ်, နခီဒုခီတုၤလီၤမးတၢ်န့ၣ် ပှၤတဘျီန့ၣ် အဝဲသ့ၣ်ပတုာ်ဝဲလံဘျီဒုန့ၣ်, ဝါ, မ့မ့ၢ်မိၤဆိကၠီလ့လ့န့ၣ် ဃဲၤလီၤဝဲအကျီၢ်ခံဒ်န့ၣ် ပျဲအီၣ်ဝဲထံဖိနိဖိ ပျဲအီၣ်ဝဲအဆူးအဆါနၤဧၢ, တုၤလၢပျဲအီၣ်ဝဲအဆူးအဆါဝံၤလီၤဒု အဝဲသ့ၣ်န့ၣ်ဟးဃုပာ်ဝဲသ့ၣ်မုၢ်ဘၣ်ဘိလံ, ဟဲက့ၤစၢၤပာ်ပူၤလီၤ, ဟဲက့ၤစၢၤပာ်ပူၤလီၤနၤ, ကွၢ်တၢ်လၢတနၤဂီၢ်ယၢလံအယၢလံ, တဘျီန့ၣ် အဝဲသ့ၣ်န့ၣ်မၤကဲၤလီၤဝဲမ့ၣ်အူန့ၣ်ခံပူၤ တၢ်တဲဝဲဒၣ် အကစၢ်ဂီၢ်တပူၤ ဒီးအကျီၢ်န့ၣ်တပူၤ, ဖဲမၤကဲၤလီၤမ့ၣ်အူအခါန့ၣ် ဘၣ်ဃးလၢဖါတံၢ်စီၤပၤဒီး ကွၢ်ဃီၤဖိဒိၣ်ယဲန့ၣ် ကဲတၢ်တဲအီၤဖိဒိၣ်, တမံၤမံၤမ့မ့ၢ်လၢခိးဖါတံၢ်ဖဲကၠိပူၤနၤဒ်တဲ, တံၤဒုးကဟးလူၤစၢ်ကွၢ်ဖဲနီတဘျီဖိဧၢ, ဘၣ်သဲဘၣ်ယီၤဒီးဘၣ်သ့ၣ်ဒီးကအီၣ်ဘၣ်ကသူတကပၤပၤယၤတၢ်တဲအီၤ, ဒီးတၢ်တဲအီၤဖါတံၢ်ဘၣ်နီတမံၤလဲၣ် နလဲၤစၢ်သုတၢ်တဲအီၤ တဲကတၢၢ်န့ၣ် ဖါတံၢ်စီၤပၤန့ၣ် တၢ်တဲထွဲထီၣ်ခီၣ်ဖံးပှၢ်ကတီၢ်ထံးဒီးလီၤမၢ်ဝဲဖဲန့ၣ်နၤ, တဘျီန့ၣ် ကၠီလ့လ့ဒီးဆ့ၣ်နီၤတဲသကိးတၢ်ဒီးတကိးခွါ ဖးပနွဲၣ်န့ၣ်, ဆ့ၣ်နီၤတဲသကိးတၢ်နံၤနူ နံၤနူနံၤနူ, တဘျီန့ၣ် အဝဲဖီပာ်ဝဲမ့ၤဖိထံဖိနၤဧၢ, မ့ၤဖိထံဖိန့ၣ် တပၢၤနီၣ်ဒိဒုးတတဲဝဲယဘၣ် အဝဲသ့ၣ်န့ၣ် အါတက့ၢ်လၢဟးမၤတၢ်လၢဝၣ်ပီၤပူၤလၢ ဝၣ်ပီၤပူၤလီၤနၤ, တၢ်တဲဝဲဒၣ်, တဘျီန့ၣ် ဖဲဆ့ၣ်နီၤတဲသကိးတၢ်ဖၢမုၢ်န့ၣ် ကဘၣ်လၢမုၢ်ဒိၣ်ဘိကျီၤနုာ်လၢကစၢၢ်ချ့န့ၣ်နၤဧၢ, တပျၢ်ဖိန့ၣ် ကျိပိာ်ထီၣ်လံနၤ ကျိပိာ်ထီၣ်တဘိတယံၤလၢဝၣ်ဘးဃီတပၤန့ၣ်, တဘျီဒီး မ့မ့ၢ်ကၠီပနွဲၣ်ဒ်န့ၣ် ကနၣ်ဃုာ်ဝဲအါ တၢ်တဲအီၤခွါ, လၢန့ၣ်ဒုးကျိပိာ်ထီၣ်ဒီး မ့ၢ်နဆိကမိၣ်ဒၣ်နဖါတံၢ်အီၤဒီး ခးကန့ၢ်မတၤဒုလဲၣ်နၤ, ခးမန့ၢ်ခးန့ၢ်မနၤလီၤဒီး တဲဘၣ်တၢ်တဲအီၤခွါ, တကၠိဖိန့ၣ် ကျိန့ၣ်ပိာ်ထီၣ်ဒီးထံၣ်ထီၣ်နၤ ကျိပိာ်ထီၣ်န့ၣ် ဒီးကျိဒီးပိာ်ထီၣ်ခံထံၣ်ဒီး, မ့ၢ်ပှၤတၢ်ဒုးဘၣ်ကကဲထီၣ်ဧါ. တဘျီန့ၣ် အဝဲသ့ၣ်ဂ့ၤန့ၣ် ဆ့ၣ်နီၤဘျုးဂီၤမ့ၣ်အူပူၤန့ၣ်, မ့ၣ်အူသ့ၣ်မုၢ်ခံန့ၣ် တဲသကိးပျၢ်တၢ်နံၤနူ နံၤနူ, တပျၢ်ဖိန့ၣ် ပှၤက့ၤသီၣ်လံ ကြီကြး ကြီကြး ကြီကြး. တဘျီန့ၣ် အဝဲသ့ၣ်ခံဂၤန့ၣ် ကွၢ်ကၠီဘၣ်ဝဲဖါတံၢ်စီၤပၤန့ၣ်, ပှၤဖါတံၢ်စီၤပၤန့ၣ် တၢ်တဲဝဲဒၣ်ဟဲက့ၤယီၤဒီးထိးမံၤတဒုန့ၣ်, ပှၤဖးဒိၣ်ယဲၢ်န့ၣ် ထိးမံၤမိၢ်တဒုန့ၣ်, ပှၤဟဲက့ၤယီၤဒီး ဘၣ်တယီၤနၤ, ဟဲက့ၤ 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 ကွၢ်မဲာ်သၣ်မဲာ်နါဖျါ ဖါတံၢ်အတၢ်မဲာ်တမုာ်နါတမုာ်ဘၣ်နၤ, တန့ၢ်ထိးမံၤလံဒီးမဲာ်တမုာ်နါတမုာ်ယဲလဲၣ်, တုၤလၢဟဲက့ၤတုၤလီၤဒီးပာ်လီၤဝဲထိးမံၤန့ၣ် ပှၤအိၣ် တဘျီဒုဒီး ကၠီလ့လ့ကွၢ်ဒီးဖီလီၤတၢ်တဲအီၤဖါတံၢ်, ဒီးပန့ၢ်ထိးမံၤဒီးပှၤသူၣ်ခုသးခုဒီးပှၤနံၤပှၤအ့ဒီး, တနဟဲက့ၤဒီးနမဲာ်လီၤမှဲမနုၤလီၤမှဲဘၣ်နမနုၤလဲၣ်, တၢ်ဂ့ၢ်တၢ်ကျိၤကဲသးမံၤမံၤ နထံၣ်တၢ်လီၤတိၢ်လီၤဆီတကၠိကၠိဧါဖါတံၢ် အတၢ်ကျဲၤလီၤခိၣ်ကျဲၤကျဲၤ ကဲတၢ်တဲအီၤဖိဒိၣ် ဟဲကုမးဖါတံၢ်ကတဲပၠးနသု, ခါခါဒီးလီၤဘဲလံ စဲက့ၤဝဲဒၣ်ထိးမံၤတဒုမ့ၢ်ဝံၤမး တုၤလၢအီၣ်အီမ့ၢ်ဝံၤမးဒီး မ့ၢ်ဘၣ်တဲပၠးနသုကတဲပၠးတၢ်တဲအီၤ, တဘျီန့ၣ် အဝဲသ့ၣ်သ့ၣ်ခံဂၤသၢဂၤန့ၣ်, ပှၤတဘျီန့ၣ် ဃိဝဲဒၣ်ထိးမံၤတဒုန့ၣ် ဃိဝဲဒၣ်ကွၢ်ဝဲဒၣ်ဝံၤ တဖျၢၣ်လဲၤလီၤဒီးလၢထံကျိနၢ်ပၤထံးဝဲန့ၣ်တဘိတယံၤန့ၣ်, ပှၤနၤဒီးလီၤ ယၤဒီးလီၤ တုၤလၢဒီးလီၤဝဲဝံၤ တဘျီန့ၣ် ပှၤတၢ်အိၣ်ညါတလိၣ် တလိၣ်တလိၣ်ဒ်သိးကကၣ်ဃ့ပာ်ဝဲခါဆူမဲာ်ညါကအီၣ်ဝဲအဂီၢ်နၤ ပှၤတဘျီန့ၣ် ဟဲက့ၤကၠီၤပ့ၤမုၢ်ပူၤဃီထံးန့ၣ် တ့ထီၣ်လဲၤဃ့နၤ, တ့ထီၣ်ဃ့န့ၣ် ဘျးလီၤဝဲထိးမံၤညၣ်န့ၣ် တလိၣ် တလိၣ်တလိၣ်နၤဧၢ, တဘျီန့ၣ် အဝဲလဲၤဟံးန့ၢ်ဘၣ်ဃးလၢနီၢ်သံသိမနၤသံသိသ့ၣ်န့ၣ် ဘျုးဒီးပ့ၤမုၢ်ပူၤပူၤန့ၣ်, အမ့ၣ်အူပူၤန့ၣ် အပလုၢ်ထီနၤဧၢ, အဃိန့ၣ် ဒီပုၢ်ဒီဝဲၢ်သ့ၣ်ဒီးသူၣ်က့သးပှၢ်တနီၤတဲဘၣ်ဃးတၢ်ဖံးတၢ်ညၣ်တနီၤနီၤန့ၣ်, အဝဲသ့ၣ်ကၣ်ထီၣ်ဝဲလၢဃ့လိၤန့ၣ် မၤဒၣ်မ့ၣ်အူပလုၢ်န့ၣ် တၢ်တၢ်နၢမူဘၣ် မ့မ့ၢ်မ့ၢ်အသ့ၣ်ညါဘၣ်ကဲန့ၣ် အဝဲနီတဘျီယံၤဘၣ်, တၢ်မၤဝဲဒၣ်ပတၢ်လဲၤခီဖျိတအိၣ်ဘၣ် နၢ်ဟူလၢပှၤတဲဒီးပတဲပၠးဝဲခံလီၤ, လီၤတိၢ်လီၤတဲာ်ကမူၤကမၣ်မ့ၢ်အိၣ်ဒီး ဝံသးစူၤလီၤ ဒီပုၢ်ဒီဝဲၢ်သ့ၣ်, ပှၤကၣ်ထီၣ်ဒၣ်ဖဲပကတဲမၤဃ့ခိၣ်န့ၣ် တၢ်တဲတလိၣ် တလိၣ်တလိၣ်နၤ, တဘျီန့ၣ် ဖီအီၣ်တ့ၤဝဲတၢ်ဘၣ်ဒီးလၢကျိၤလၢကျါဒီး ဟဲကၠီၤဝဲတၢ်သီသီဒီး တၢ်နၢမူနၢဆှီဒီးကပာ်ယၤလၢတစဲးဖိတမှဲးဖိ, ပှၤတပျၢ်ဖိန့ၣ် နၢမူလီၤလံ, တုၤလၢအဝဲသ့ၣ်သ့ၣ်တဖုန့ၣ် ဖီအီၣ်တ့ၤအီၣ်တၢ်ဝံၤလီၤဒီး ပှၤ နၤအီၣ်ယၤအီၣ်, နၤအီၣ်ယၤအီၣ်နၤ, အီၣ်တပျၢ်ဖိန့ၣ် မုၢ်ဟါတုၤ မုၢ်ဟါတုၤဘျီဒ်န့ၣ် ပှၤအဝဲသ့ၣ်န့ၣ် အီၣ်မ့ၤအီထံဝံၤညါယလီၤနၤ, တုၤလၢအီၣ်မ့ၤအီထံဝံၤလီၤဒီး ပှၤနဖါတံၢ်မိၤဆိဒီး ဆိကမိၣ်တၢ်ယါဟီ, ယၤအီၣ်ယၤအီၣ်ခဲးဘၣ်လၢမ့ၢ်ဃဲဃဲဃဲနၤဧၢ, ပှၤတဘျီဒီး မ့ၢ်ဘၣ်ဃးဒီးလၢပကတဲမၤကၠီပနူၢ်ဒီး ကးတၢ်မူယဲနၤဧၢ, ဖဲလဲၣ်တၢ်တဲအီၤဖါတံၢ် နတဲနကတဲပၠးပှၤဒီး နလဲၤမူန့ၣ်, နအံၤနတီၢ်သးခါတံၢ်တံၢ် နခိးဒိၣ်နပှ့ၤမ့ၢ်လဲၣ်နၤတၢ်တဲအီၤ, ကဲတဲပၠးဒံး ဘၣ်သးနၢ်ဟူတကဲလၢၤလံဘၣ်တၢ်တဲအီၤ, မ့ၢ်ဘၣ်တဲပၠးနသု ကတဲပၠးနသုဒ်တၢ်တဲအီၤဖိဒိၣ်, တဘျီလီၤဒီး ပှၤဖါတံၢ်စီၤပၤန့ၣ် တၢ်တဲပၠးက့ၤ တၢ်တဲအီၤဖါဖိဒိၣ် ဖုဂုၢ်ဖါတံၢ်လဲၤစါကွၢ်တၢ်န့ၣ်, ဖါတံၢ်ကျိပိာ်ထီၣ်တတၢကတၢၢ်တထံၣ်န့ၣ် ဖါတံၢ်ခးဝဲဒၣ်ထိးမံၤမိၢ်တဒုလီၤ. ခးဝဲဒၣ်ထိးမံၤမိၢ်န့ၣ် တၢ်သံဝဲဒၣ်တထံၣ်ဃီလီၤ တဲဝဲဒၣ် သးတဘၣ်လိၣ်ခးခံထံၣ်ဘၣ်. ဘၣ်ဆၣ်သနာ်က့န့ၣ် သးကျိပိာ်ထီၣ်မုၢ်ခံထံၣ်တထံၣ်န့ၣ် ခီဖျိလၢတၢ်မတၤဒုတဒုန့ၣ်လဲၤတသ့ၣ်ညါဘၣ် အတၢ်သူ သူသူသူနီၤ ဒီးတပှီၤကျါမနၤကျါကွၢ်ဖျါရှဲရှဲတရှဲဒီးတၢ်ခဲအံၤန့ၣ် ကွၢ်လီၤတံၢ်တဘၣ်နၤ တဲဝဲဒၣ်. တၢ်မၤဒ်ယကွၢ်လၢအပိာ်အပှၤဒီး အဟဲလီၤဃာ်ဒ်သိးလၢတၢ်အၢယဲ တၢ်မၤဒ်တမ့ၢ်လၢတၢ်အၢဒ်ဝဲ အနီၢ်န့ၣ် ကဒိးန့ၢ်တၢ်အၢဒ်တဲဝဲ. ဘူးထီၣ်ဘူးလီၤဒီး ဘူးကနဲသိးပှၤကညီပှၤဖိသၣ် 7 နံၣ် 8 နံၣ် 9 နံၣ်ညါယဲတဲဝဲဒၣ်. ဖးဒိၣ်တဒုညါ. အဃိန့ၣ် ဖျါရှဲရှဲတရှဲရှဲယဲန့ၣ် သးခးန့ၣ် အကျိပာ်အိၣ်ဒီးဖဲန့ၣ်မ့ၢ်တၢ်တဲ တဘျီန့ၣ် တၢ်တဲကၠီပနွဲၣ်ဒီးကွၢ်ဃီၤ မ့ၢ်န့ၣ်ဒီး ကျိပိာ်ဒီးခ့န့ၣ် ခ့ထံၣ်တထံၣ်ဒီး တၢ်တဒုန့ၣ်နခးသံယဲတၢ်တဲအီၤဖါတံၢ်. ကွၢ်ကဲထီၣ်ဘၣ်တၢ်တဲအီၤဖိဒိၣ်, ခးဒီးကျိဒုးဘၣ်ဒီးဘၣ်ဖးခၢၣ်နၤ, လီၤဃာ်လၢတၢ်တဘၣ်တၢ်နီတမံၤဘၣ်န့ၣ်. ကဲ, တမံၤမံၤတမံၤမံၤတၢ်တဲအီၤဖိဒိၣ်ဧၢ, အဒ်တၢ်တနၤညါအံၤဒီး ပှၤဒီး ပမ့ၢ်ဘၣ်အိၣ်ခိးကျဲဒီး ပကအိၣ်ခိးတဂၤတကလဲာ်နီၤ တၢ်တဲအီၤ. တဂၤတကလဲာ်န့ၣ် တချုးလၢပမံဘၣ်န့ၣ် ပှၤကညီလၢအိၣ်ခိးကွၢ်တၢ်န့ၣ် ဒုးလီၤပ့ၤမ့ၣ်အူတဂ့ၤအီၤ တၢ်တဲအီၤဖိဒိၣ်. ဘၣ်မနုၤဃိလဲၣ် မ့ၢ်ဒုးလီၤပ့ၤမ့ၣ်အူဒီး တၢ်ကီတၢ်ခဲဒ်ကဟဲတုၤဘၣ်ဖုးဝဲဒီး ပှၤလၢပှၢ်မုၢ်သီထိပူၤယဲန့ၣ် ပမ့ၢ်မၤကဲမ့ၣ်အူဒ်သိးလၢ ဆၣ်ဖိကီၢ်ဖိလၢအဒူအကိးသ့ၣ်နီၤဒီး ပဝဲဒၣ်ပကတဲမး အတၢ်ပျံၤတၢ်ဖုးဒီး လၢကဟဲလၢပအိၣ်ဒီး ဟဲတဘူးဒိၣ်ဒိၣ်ယဲဘၣ်. အဃိန့ၣ် ပကခွဲးလီၤသၢပတီၢ်တၢ်တဲအီၤ. မ့မ့ၢ်လၢတၢတဂၤန့ၣ် ဘၣ်ဃးလၢဖးပနွဲၣ် တၢ်တဲအီၤဖိဒိၣ် နဲနကဘၣ်ခိးဆိနၤဟါ, ခံဂၤတဂၤန့ၣ် ဖိဒိၣ်ကၠီလ့လ့, လၢလီၢ်ခံကတၢၢ်ဒီး ဖါတံၢ်ကခိးထီၣ်ဝဲတၢ်တဲအီၤ. တဲကတၢၢ်လီၤန့ၣ် အဝဲသ့ၣ်သ့ၣ်ခံဂၤန့ၣ် ဘၣ်ဃးလၢ ကၠီလ့လ့ဒီးအဖါတံၢ် ပကတဲမးကၠီပၤန့ၣ် ခံဂၤန့ၣ်တီၢ်လီၤဒီးမံဝဲဒၣ်နၤ, မံန့ၣ် ဖဲန့ၣ်မုၢ်ဟါတုၤလီၤ ပကတဲမးဘၣ်ဃးလၢတကံၤဖိဒွဲၣ်ဖိန့ၣ် သီၣ်ဝဲဒၣ်ရ့ ရ့ ရ့ ရ့နၤ, ဘၣ်ဃးလၢထံကျိနၢ်ပၤထံး ဘၣ်ဃးလၢဒ့ၣ်ထီၣ်ကလီၤ ဒ့ၣ်ကတူၢ် ဒ့ၣ်ဖံနါ ဒ့ၣ်မနုၤလဲၣ်သ့ၣ်ညါဘၣ် သီၣ် ကွီ ကွီ ကွီ, မ့ၢ်မးဒ်သိးလၢပှၤအိၣ်လၢခူပူၤဝ့ၢ်ပူၤတဘၣ်ဒီးကနၣ်တမုာ်ဘၣ်, တၢ်မၤမ့ၢ်မးဒ်သိးလၢပှၤအိၣ်ဒၣ်လၢတီလၢ န့ၢ်ခိၣ်ပှၢ်လၢ်ကျါ ပှၤကၠီခိၣ်ကလိကျါလၢအဂီၢ်ဒီး ပှၤမံကနၣ်မုာ်မး, နလၢတကံၤဖိဒွဲၣ်ဖိတၢ်ဖိတၢ်လံၤတၢ်ဖိဃံဖိဃၣ်ကိးသီၣ်န့ၣ် ဝဲဒၣ်တၢ်မ့ၢ်ဘၣ်ဃးလၢကၠီပနွဲၣ်န့ၣ် အိၣ်ခိးန့ၣ် ယၢ်ဃီ ယၢ်ဃီ ယၢ်ဃီနၤဧၢ, 8 နၣ်ရံၣ်ဘျဲၣ်ဘျဲၣ် ဘူးဒီးလၢ 9 နၣ်ရံၣ်လံ, ပှၤတကိးထီၣ်မၤကွၢ် ကွၢ်ကွၢ်ကွၢ် ဘၣ်သးမံနီၤညါ, ဒီးတၢ်မံတခါအံၤထီၣ်ဒီးဃဲဃဲနၤဒၣ်, တဘျီန့ၣ် ပှၤဖးပျဲၢ်တဆံးဝဲခိၣ်သၣ်ဃံဖဲန့ၣ် ခံထံၣ်သၢထံၣ် မ့ၢ်တပှၤထီၣ်ကဒၢကဒၢ, မ့ၣ်အူန့ၣ်ဘူးထီၣ်လီၤယာ်ထီၣ်လံ, ဘျီဟံးန့ၢ်ဝဲသုးမုၢ်ခံန့ၣ် ဘျုးန့ၢ်ဝဲကျိ ကျိ ကျိနၤဧၢ ဖဲဝဲမံခ့ဝဲဒၣ်ဖၢမုၢ်န့ၣ် တၢ်တဲဝဲဒၣ်ပှၤမဲာ်ချံအိၣ်ဒၣ်ခံတိၢ်ယဲ အိၣ်လၢ တၢ်ခံးကျါန့ၣ်, တၢ်ကွၢ်ခူသူၣ်ခူလ့ၤနၤဧၢ, တၢ်သီၣ်ညါ ဒ်သိးပှၤရီတၢ်အူတၢ်ပီတကၠိၢ်ယဲနၤ တဲပိစါန့ၣ်, ပှၤမ့ၢ်ဘၣ်ဃးလၢကၠီပနွဲၣ်ဒီးမံခ့ထီၣ်ဖးဒိၣ်လံန့ၣ် ဘိးဘိကမံ ဘိးဘိကမံနၤ, တကၠိဖိန့ၣ် ကလံၤဟဲတဲာ်ဒီးဟူ ဟူနၤ, ပှၤကလံၤမ့ၢ်ဟဲတဲာ်ကဒီးတထံၣ်ထံၣ်န့ၣ်, တၢ်တဲပှၤနၢအုၣ်ဒီးယဲနၤ နၢအုၣ်ဒီးလီၤဃာ်ဒီးပှၤသံကၠိၣ်အနၢအုၣ်န့ၣ်, အိၣ်နၤ, တဘျီဒီးမ့မ့ၢ်လၢပကတဲမးမ့ၣ်အူလၢဒ်ဝ့ၤဒ်ဝီၤ ဒ်ဝ့ၤဒ်ဝီၤန့ၣ် တဘျီန့ၣ်တၢ်သူသူတဒုန့ၣ် ဟဲဒၣ်ဘူးထီၣ် ဘူးထီၣ်ပဝဲတၢ်ဘ့ၣ်တၢ်ဃၢၤန့ၣ် ကွၢ်ကၠိဃီဒၣ်ဝဲသ့ၣ်သ့ၣ်န့ၣ်နၤ, လၢန့ၣ်ခံဂၤန့ၣ်မံလံ တၢ်တဂၤဒ်ပှၤမံခ့ မံခ့ မံခ့, တၢ်တဒုန့ၣ်တၢ်ခိၣ်ညါ ပှၤတဘျီန့ၣ် အဝဲထီၣ်လၢသ့ၣ်ခံနၤ, ထီၣ်လၢသ့ၣ်ခံန့ၣ် ကးကၢ ကးကၢ ထီၣ်တုၤလၢသ့ၣ်ခံလီၤ အဝဲဂာ်ဝဲသ့ၣ်ဒ့လိၤန့ၣ်, ဟဲဂာ်ဝဲသ့ၣ်ဒ့လိၤလီၤန့ၣ် မ့မ့ၢ်ဘၣ်ဃးလၢတၢ်တဲကၠီပနွဲၣ်ဒ်ကျၢၤတၢ်ခိၣ်တၢ်ခံနီတမံၤဘၣ်, အိၣ်ခိးဒၣ်ဖဲသ့ၣ်ခီၣ်ထံးန့ၣ် ပီတနံၤလီၤသ့ၣ်ထူၣ်န့ၣ်, ကွၢ်တၢ်ဖဲခိၣ်ဃၢၤန့ၣ် ယၢ်ဟီ ယၢ်ဟီ ယၢ်ဟီနၤဧၢ, ကျၢၤတၢ်ခိၣ်တၢ်ခံနီတမံၤဘၣ် ပှၤမ့ၢ်ဘၣ်ဃးလၢတၢ်တဒုန့ၣ် တဟဲဂာ်လၢသ့ၣ်ဒ့လိၤန့ၣ် ဟဲဂာ် ဟဲဂာ်တုၤဖဲ သ့ၣ်ဖဲန့ၣ်တခိၣ်လီၤဒ်န့ၣ်, ပှၤကွၢ်လၢ ကၠီ ပကတဲမးဘၣ်ဃးလၢကၠီပနွဲၣ်န့ၣ်, ပှၤဘၣ်ဒီးကိးမံတန့ၢ်လၢၤဘၣ်, ပှၤတနံၤသ့ၣ်ထူၣ်ဒီးအဝဲမံကမၣ်ဘၣ်ဝဲသးနၤ, ပှၤမံဝဲလၢာ်ကၠီ ပှၤတနီၣ်သူၣ်နီၣ်သးလၢၤ, တဘျီန့ၣ် တၢ်တဲတၢ်သူသူတဒုန့ၣ် ဟဲလီၤဝဲဒၣ်လၢ သ့ၣ်ထူၣ်လိၤန့ၣ် ဟဲလီၤလၢခိၣ်ခံလိၤလၢ်နၤဧၢ ဟဲလီၤဝဲဘူးဒီး ဘူးဒီးထိၣ်ဝဲလိၤတခိၣ်ဒီးလိၤဒၣ်ဖဲကၠီပနွဲၣ်န့ၣ် ဒွးဒ်ကအီၣ်ဝဲကၠီပနွဲၣ်ယဲလီၤ. အတၢ်ဟဲလီၤဘူးဒီး ဘူးဒီးဖဲအခိၣ်ဒီးန့ၣ် ကအိၣ်က့ၤဖဲန့ၣ်တပျၢ်လဲၣ် တၢ်တဲဝဲဒၣ် ဘူးဒီးကတုၤလံ. တၢ်တဒုန့ၣ် အါထီၣ်ဖဲသ့ၣ်ထံးအကိာ်ပူၤန့ၣ် ဝံၣ်တၢ်တဲအကိာ်ပူၤဒီးတအံၣ်ဘၣ်နၤဧၢ, မဲာ်သၣ်ချံပူၤန့ၣ်ဂီၤဃူဒီးဆူၣ်တဘိဘိတဖုဘၣ်. အိၣ်လၢကအီၣ်လီၤန့ၣ် ခဲန့ၣ်ကျိပာ်အီၣ်ဝဲလီၤလံနၤ ပှၤလၢကျိပာ်အီၣ်န့ၣ် ဖျီဖဲတၢ်ကတီၢ်ထံလီၤတၢ်ညါဘၣ်လီၤ. ပှၤကိးပသူမ့ၢ်န့ၣ်စဲးဖိနၤဧၢ, ပှၤမ့ၢ်ဘၣ်ဃးလၢကၠီပနွဲၣ်န့ၣ် ဖုးလၢဆ့ခိၣ်နၤဧၢ, ဂဲၤဆၢန့ၣ် ဟၢ ဖျီဖျီ, မတၤကကျိလီၤ ကျိပိၢ်ဒီးဘၣ်လီၤနၤန့ၣ်ဟါ, ကွၢ်ဒီးဘၣ်ဒီးလၢ အဝဲဒၣ်ကၠီလ့လ့ဒီးအဖါတံၢ် ကၠီပာ်န့ၣ်ခံဂၤန့ၣ် ဖျီတၢ်တဲအီၤဖါတံၢ်ခွါ, ဒီးသုခးမနုၤလဲၣ် ကၠီလ့လ့ကွၢ်တၢ်ခွါဧၢ, ပမၢနခိးကျဲန့ၣ် လဲၤမံကမၣ်ဘၣ်သးဖဲလဲၣ်, တၢ်အံၤပမ့ၢ်တနီၣ်သးဘၣ်န့ၣ် နသံဝဲသ့တၢ်တဲအီၤ, ဒီးဘၣ်လီၤ, ဒီးဘၣ်လဲၣ်ဘၣ်လီၤနကွၢ်လၢနသုတဝဲဒၣ်, တၢ်တဒုန့ၣ်တထံၣ်အီၤ, ဝံၤဘျီန့ၣ် အဝဲကွၢ်ဃီၤန့ၣ် ကွၢ်ဃီၤထံၣ်တၢ်ဒုန့ၣ် လီၤဃာ်ဒီးတၢ်အုးက့ အမိၢ်ပှၢ်န့ၣ် ဒီးမဲာ်သၣ်ဒ်တလီၤဃာ်တၢ်အုးဘၣ်, မဲာ်သၣ်လီၤဃာ်လၢပှၤကညီ မဲာ်သၣ်ချ့ပူၤန့ၣ် ဂီၤဃူန့ၣ်, အါထီၣ်ကိာ်ပူၤန့ၣ် သးတဖိပှၤညါ သးတဖိယဲန့ၣ် ပှၤတဖျၢၣ်ဖိန့ၣ် တၢ်ဂဲၤထၢၣ်လံနၤ, ဝါ မ့ၢ်ဘၣ်ဃးလၢဖါပနွဲကွၢ်လီၤ အ့ဟ့ၣ် နၤတဒု မ့ၢ်နကဲမတၤဒုတဒုလဲၣ် မ့ၢ်လၢအၢသံမၤကွံာ်, တတီၢ်ဖိန့ၣ် ပညိၣ်ဝဲကျိန့ၣ် ကျိပအိၣ်ထီၣ်လံနၤ, လၢကျိပီၢ်န့ၣ် တၢ်ဖျိးမးလၢဒါလီၢ်ခံန့ၣ်, ဝါ တၢ်ကိးမးနၤ, ကိးနီၢ်ကစဲၣ်တၢ်တဲဝဲဒၣ် တၢ်တဒုလီၤဃာ်မးလၢ အဝဲခးဝဲဒၣ်တၢ်တဘၣ်တၢ်နီတမံၤဘၣ်, ဒ်သိးလၢခးတနုာ်ဘၣ်တစိၤနၤ, တၢ်မၢသွဲဒ်ကဖးသွဲညါယုာ်လီၤ တၢ်ဘိးဘိးထီတ့ၢ်လီၤဒီး, ဝါ မ့ၢ်ဘၣ်ဃးလၢကၠီလ့လ့ဒီးဖါတံၢ်ကၠီပၢ်ယါန့ၣ်ဒီး ခံဂၤသၢဂၤန့ၣ် တ့ၢ်လီၤကျိချံချံဒီး, ဖျၢၣ်ဖိန့ၣ် တၢ်သူသူတဒုန့ၣ် ဟဲတဖိပှီၤတၢ်ဝဲသ့ၣ်သ့ၣ်သၢဂၤနၤ, ပှၤဝဲသ့ၣ်သၢန့ၣ် ပလဲၤပိာ်ချၢတၢ်တဖိဒ်တဘၣ်န့ၣ် ဖျိးလၢဝဲဘၣ်ခီပျိ ရ့လီၤဖံတပှီၤခါန့ၣ် ကျူမူကျူမူကျူမူ, လီၤမၢ်ဝဲဒၣ်ဖဲန့ၣ်, ပှၤလီၤမၢ်ဖဲန့ၣ်လၢ အဝဲသ့ၣ်သ့ၣ်သၢန့ၣ် တ့ၢ်လီၤကျိချံဝံၤညါယလၢနၤ, ဝံၤလီၤန့ၣ်, ဝဲမ့ၢ်ဘၣ်ဃးလၢဖါတံၢ်ကၠီပၢ်ဒ်တၢ်တဲအီၤဖိဒိၣ်ဧၢ, အံၤဒုးဃၣ်တဂၤတပၤနီၤဒ်ဒဲး, တၢ်တဒုဒုးကဟဲကျဲဖဲလဲၣ်တပၤလၢ်ဖဲလဲၣ်တပၤသ့ၣ်ညါဘၣ်, တၢ်တဒုမ့ၢ်မတၤဒုတဒုလဲၣ်, မ့ၢ်တဲလၢတၢ်အုးဒီးတမ့ၢ်တၢ်အုး, မ့ၢ်တဲလၢပှၤကညီဒီးမ့ၢ်ပှၤကညီ, တၢ်နါဒ်ဒုးကလုၢ်တယာ်တဘၣ်ဘၣ်နၤ, အိၣ်လၢတၢ်ပလီၢ်ပဒီပူၤနၢ်ဟူတၢ်တဲအီၤဖိဒိၣ် တဘျီန့ၣ် အဝဲသ့ၣ်ခံဂၤသၢဂၤန့ၣ် ထံၣ်အသးချၢဃံလၤဒီး ကွၢ်တၢ်လၢန့ၣ်တပၤတဂၤလၢန့ၣ်တပၤတဂၤန့ၣ်, ပှၤတဖျၢၣ်ပူၤန့ၣ် တၢ်သီၣ်န့ၣ်ဖြး, လၢသီၣ်ဖြးန့ၣ် အဝဲသ့ၣ်ပညိၣ်ဃီလံနၤ, တကၠီဖိန့ၣ် တၢ်က့ၤသီၣ်တၢ်လၢန့ၣ်ဖြး, တၢ်သီၣ်လၢသ့ၣ်ခံန့ၣ်တထံၣ်ထံၣ်, လၢကီၢ်လၤဒ့တထံၣ်ထံၣ်, လၢတၢ်ဃၢၤတထံၣ်, လၢချၢဃံထံၣ်မဲာ်ညါထံၣ်ထံၣ်န့ၣ်နၤ, အိၣ်နၤတဘျီန့ၣ်, မ့ၢ်ဘၣ်ဃးတဖျၢၣ်ဖိန့ၣ် တၢ်သီၣ်တၢ်ဖဲမဲာ်ညါဖြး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  တၢ်ဟဲညိတဖိထီၣ်လံနၤ, လၢဟဲညိတဖိဒၣ်လီၤလီၤတၢ်ဖဲ ဖါတံၢ်ကၠီပၢ်မဲာ်ညါန့ၣ် တတီဖိန့ၣ် ဖါတံၢ်ကၠီပၢ်န့ၣ် ကျိပအိၣ်ထီၣ်လံနၤ, ဖျီလီၢ်ခံန့ၣ် ပအိၣ် က့ၤစံၣ်ဝဲဒၣ်လီၤမၢ်ဖဲန့ၣ်နၤ, လီၤမၢ်ဖဲတပီၤကျါတၢ်ခဲကျါန့ၣ်, ဝဲတၢ်တဒုန့ၣ်လီၤဃာ်လၢအတၢ်ပှံၢ်ထီၣ်တၢ်နၤ, တတီဖိန့ၣ် ပှံၢ်ကိးပသူကိးပတီၤဖဲတၢ်ခိၣ်တၢ်ဃၢၤန့ၣ် ဒီးကျိပအိၣ်ထီၣ်ပၠးယဲန့ၣ်, ဝဲတၢ်ဖိလံၤဖိဃၢ်သ့ၣ်မတၤန့ၣ် တၢ်တဲအိၣ်မးညါဝ့ၢ်ပြး, နတသီၣ်တသဲလၢၤဘၣ်နၤ ပှၤ တဘျီန့ၣ် အဝဲသီၣ်ဝဲဒၣ်သီၣ်က့ၤဖဲတၢ်ဘှံးမဲာ်တဒုန့ၣ်အကလုၢ်န့ၣ် ဝဲန့ၣ်တထံၣ်ထံၣ်ဖြး, ဟဲက့ၤထီၣ်လၢတထံၣ်ထံၣ်န့ၣ်ဖြးနၤ, ပှၤခံဂၤသၢန့ၣ် ကွၢ်လဲၤလိာ်နၤ, မ့ၢ်ဘၣ်ဃးလၢမိၤဆိကၠီလ့လ့အီၤဒီးကနၣ်ဃီဒီးအလိၤညါလၢၤဘၣ်, မ့ၢ်မၤယဲဒီနၤဒ်ဘၣ်ဒီးတကတၢၢ်ဘၣ်တမံၤဘၣ်လၢၤဘၣ်, အံၤဒ်တၢ်လဲၤတၢ်က့ၤဒ်အိၣ်ထဲ, အဝဲကွၢ်ဃီတကိးခွါ ဖါပနွဲၢ်မဲာ်သၣ်န့ၣ် ကဲတၢ်တဲအီၤပနွဲၢ် ဟဲကၠီၤနကျိတခိၣ်န့ၣ်ထံၣ်, အံၤ မၤဆိလၢသးကျိတခိၣ်အံၤနဟါ, သးဝဲဒၣ်ဒီး သးကဘၣ်မၤလၢတၢ်အူတၢ်ပီဘျးဖိ, မ့တမ့ၢ်ဒီး မ့ၢ်မၤယဲဒီနၤဂဲၤလိာ်ကွဲဒီးဒီနၤဒီး တမံၤဘၣ်တဂ့ၤဘၣ်ဘၣ်, ဘၣ်ဒိဝဲနၤနၤတဲအီၤ, တကၠိဖိန့ၣ်တဲကတၢၢ်လီၤန့ၣ် ကဲတၢ်တဲအီၤဖါတံၢ်ခွါ, ခိးကွၢ်န့ၢ်သးထံၣ်နီၤ, သးကရိးတၢ်အူတၢ်ပီ သးကမၤထီၣ်ဝဲဒၣ်ကျိပျီထံၣ်နဟါ တဲကတၢၢ်န့ၣ် တၢ်တဲမ့ၢ်ဘၣ်ဃးလၢကၠီလ့လ့န့ၣ် ဆ့ၣ်နီၤညါထၢ ရိးတၢ်အူတၢ်ပီအူဒီးကျိပျီခိၣ်န့ၣ် ပှၤအဝဲရိးဒီးရိး, ရိးဒီးရိးနၤ, ပှၤ အဝဲရိးတၢ်အူတၢ်ပီဒီးရိးဒီးရိး, ရိးဒီးရိး, ပှၤဝၤဂုၤဝၤဂၤန့ၣ် ရိးတၢ်အူတၢ်ပီဖုဒ့ မ့ၢ်တၢ်တဂၤတၢ်အူတၢ်ပီမၤသးတၢ်ထီနၤ အဘၣ်ဒီးတဲဖိစၢ်န့ၣ်, ရိးရိးလၢတၢ်ခိၣ်တၢ်ဃၢၤန့ၣ် တၢ်သီၣ်ဖြးဖြး တဖျၢၣ်ဖိန့ၣ် သီၣ်က့ၤလၢသ့ၣ်ခံနၤ, သီၣ်သ့ၣ်ခံလံန့ၣ်ထံၣ်ထံၣ်, လံာ်တထံၣ် ပှၤတၢ်ညိဖျဲၣ်မးနၤ, ခးဒီးခးတဘၣ်ဘၣ်နၤ, ဝါ အတၢ်ဒ်တဟဲတဖိပှီၤဝဲသ့ၣ်သ့ၣ်ယဘၣ်, တုၤလၢကၠီလ့လ့န့ၣ် အဝဲရိးဝဲတၢ်အူတၢ်ပီန့ၣ်ဝံၤလံအဝံၤလံ, ဖးဖဲပျၢညိၣ်ဒီးကျိလၢတၢ်ဖးဖီန့ၣ် ကျိပအိၣ်လီၤလံနၤ လၢကျိပီၢ်န့ၣ် တတီဖိန့ၣ် တၢ်လီၤတဲာ်ဖဲတဘိတယံၤဖဲမဲာ်ညါနၤ ဘၣ်အိၣ်, ဝါ တၢ်ဒ်န့ၣ် ကပသူ ကပသူန့ၣ်, ဝါ တၢ်ဂဲၤထၢၣ်မးကပံၣ်ကပၤန့ၣ် အန့ၣ်မးန့ၣ် ခးဒီးကျိတၢ်ဖးဖီန့ၣ် ပှၤခးတဘၣ်ဘၣ်, ကျိတၢ်အူတၢ်ပီ ပှၤရိးတၢ်အူတၢ်ပီန့ၣ် လီၤတဲာ်မးညါဘၣ်အိၣ်န့ၣ် ပှၤကသူၣ်ပိသးပိပှံၢ်ထီၣ်ဒၣ်ယၤန့ၣ်, မဲာ်သၣ်ချံမးညါဂီၤဃူလီၤနၤ တဘျီညါန့ၣ် ခးတဘှဲပၢလီၤ မတၤဒုတဘှဲပၢလီၤနၤ ပှၤမ့ၢ်ကၠီလ့လ့တဲဖျဲး တၢ်တဲအီၤဖါတံၢ်ခွါ, သုကွၢ်ယိၤကွၢ်ထီမနုၤလဲၣ်ခးဒီး တၢ်တဲအီၤ, ပှၤ တပျၢ်ဖိန့ၣ်ခံဂၤန့ၣ် ကျိပအိၣ်လီၤလံ, တကၠီဖိန့ၣ် ပှၤနၤခး ယၤခး နၤခး ယၤခးနၤ, ခံဂၤန့ၣ်န့ၣ် တၢ်တွဲအကျိဒီးတၢ်အူတၢ်ပီဒီးတအိၣ်တယံၤဘၣ်, တဘျီန့ၣ် တၢ်တွဲခးတပျုၤလဲၤလိာ်နၤ တၢ်တဒုန့ၣ် ဘၣ်ဝံၤဟဲတဖိ ဘၣ်ဝံၤဟဲတဖိလၢန့ၣ် ခံဂၤန့ၣ် တ့လီၤတခါ တ့လီၤတခါနၤ မ့မ့ၢ်လၢကၠီလ့လ့န့ၣ် တၢ်တွဲတၢ်တ့လီၤဝဲကျိချံ ပှၤသၣ်ဝံၤတဘျီဒီး ရိးဒီးတၢ်အူတၢ်ပီလံ, မၢဝဲဒၣ်ဖါတံၢ်ဒီးတကိးခွါန့ၣ် ဟ့ၣ်အီၤတၢ်ဆၢကတီၢ်နီတစဲးဖိဒီး, ဝဲန့ၣ်ခံဂၤန့ၣ် ခးတပျုၤဒီးခးတပျုၤ ခ ခးတပျၢၤတၢ်ခးတပျၢၤန့ၣ် ပှၢ်ကျိချံဖဲယီၢ်ဒ့လိာ်ဖဲထၢၣ်လိာ်ဒီး ဘူးဒီးဘူးလီၤလၢကလၢၤလံ, ကအိၣ်ထီၣ်က့ၤခံဖျၢၣ်သၢဖျၢၣ်လီၤသၢ, တၢ်မၤအကျိချံအိၣ်တ့ၢ်လၢအထၢၣ်ပူၤလၢအဝဲဒၣ်လ့ၣ်ပူၤန့ၣ်ဒုး ကျိချံဖဲန့ၣ်အိၣ်တ့ၢ်ဒီဒူၣ်ညါ, တၢ်မၤလၢအယီၢ်ဒ့လိာ်ဖဲကၠီၤပၤတဘျီဂီၢ်ခံဘျီဂီၢ်ခါန့ၣ် တၢ်ဘူးဒီးဘူးလီၤကလၢၤလံန့ၣ်, ဝါ တဘျီဒီးမ့ၢ်ဘၣ်ဃးဖါတံၢ်ကၠီၤပၤန့ၣ် ကွၢ်ဃီကၠီလ့လ့ ဖဲလဲၣ်ဖိဒိၣ် နတဝံၤဒံးဒံးဒဲး, လၢန့ၣ်တဒုဒဲးဟဲတဖိလဲၤလိၤဒီး, ဝါ တၢ်ဒုးန့ၣ် ဝံၤထီၣ်န့ၣ် ကိးပသူကိးပတီၤန့ၣ်, ဝါတယၤ ဖုန့ၣ်လၢနရိးတၢ်အူတၢ်ပီဝံၤ, ရိးတၢ်အူတၢ်ပီဝံၤလၢန့ၣ်ခံဂၤန့ၣ် ခးတပျၢၤလၢာ်လၢအကျိချံလၢာ်ညါယလီၤနၤ, တဘျီန့ၣ်တၢ်တဒုန့ၣ် ကဟဲတဖိဃီဒီး, ဝ့ၢ် တၢ်တဲအီၤဖိဒိၣ်ဧၢ မၤမ့ၢ်ဖျဲးလၢကျိချံလၢာ်လံဝဲဒၣ်, ဝါ တၢ်ဒုးန့ၣ် ဟဲတဖိလၢဟဲတဖိအဘူးကတုၤန့ၣ် ကၠီလ့လ့န့ၣ် ပညိၣ်ဃီအကျိန့ၣ် ကျိပီဝဲဒၣ်လံနၤ လၢကျိပီၢ်န့ၣ် ကိးပသူညါ, ကိးပသူန့ၣ် ရၢန့ၣ်ပှၢ်ငွဲၣ်လိညါ, ဂဲၤပျုၢ်ဂဲၤဆးဖဲန့ၣ်ဖၠၣ်ဖိန့ၣ် ကသါမၤကူနံၤ ကူနံၤကူနံၤန့ၣ်, တဘျီကၠီလ့လ့ဂဲၤထၢၣ်လီၤန့ၣ် ကၠီလ့လ့န့ၣ် တဲဝဲတကိးခွါဒီးဖါတံၢ်န့ၣ် ကဲတၢ်တဲအီၤဖါတံၢ်ခွါ, နတၢ်အံၤဒီးနသုကွၢ်ယိၤကွၢ်ထီဒီးမတၤဒုလဲၣ်, ခးသၢတၢ်တဲအီၤ တၢ်တဲအီၤဖိဒိၣ်, ခါန့ၣ်မ့ၢ်အကျိချံတအိၣ်လီၤဒီး ကျိချံအိၣ်တ့ၢ်လၢ လ့ၣ်ပူၤလၢန့ၣ်ဒီး တၢ်တဲအီၤ ဘၣ်လဲၤဟံးအါလီၤန့ၣ်ဒီး, မ့ၢ်န့ၣ်တမံၤမံၤတမံၤ ပှၤဝဲဒၣ်ဘၣ်ဒိလံ တဘၣ်လိၣ်ဟ့ၣ်အါထီၣ်တၢ်ဆၢကတီၢ်ရ့ နမ့ၢ်မၤတ့ၢ်တၢ်ဘၣ်ဖုးနသးဒီး တၢ်တဒုကစံၣ်ဘၣ်ဖုးဒီး ကဲလဲၤလီၤလၢကစၢ်ပူၤလီၤ. ထီဘျီန့ၣ် အဝဲသ့ၣ်သ့ၣ်သၢန့ၣ် ကၠီထီၣ်ဝဲဃဲၤပၢ်ဝါရၤတဘ့ၣ်န့ၣ်ဖဲန့ၣ်, လၢန့ၣ်ဒုးဘၣ်ဒီးကျိချံတၢ်အူတၢ်ပီလၢၤဘၣ်ဒီး ဆိကမိၣ်ဒီးအပံအချၢဒီးကလီၤကၢ်ယၤထၢၣ်, လၢန့ၣ်ကဂဲၤထၢၣ်ဒီးဂဲၤထၢၣ်တန့ၢ်လၢၤဘၣ်, ပှၤသၢန့ၣ်ဟဲဃီၤဖြီဖြီ ပှၤသၢန့ၣ်ဟဲကျီညါထူးဆး ထူးဆး ထူးဆး လီၤဆီဒီးပှၤယဲၢ်တၢ်ညါယဘၣ်, တဖၠၣ်ဖိန့ၣ် တိၤန့ၣ်ကလ့ကလ့န့ၣ်ကလ့က အတၢ်သံနီၤ, အိၣ်တုၤလၢသံလီၤန့ၣ် ဖါတံၢ်ကၠီပၤဒီးတဲဒၣ်, ပှၤ အံၤမးန့ၣ် ဟဲလီၤတၢတၢကတၢၢ်တသီ လၢပှၤစဲတူၢ်လိာ်ခီၣ်ဆၢပခိၣ်ဂဲၤပှၤလံမးဒၣ်, ခါဆူမဲာ်ညါဒ်မ့ၢ်ဘၣ်လဲၤဘၣ်က့ၤဒ် မ့ၢ်ကတိၢ်နီၣ်ဒ်မတၤဒ်လဲၣ်. တဘျီန့ၣ် ပှၤမၤသံအတၢ်ဒုးနဝံၤန့ၣ် ဒီးအနၢအုၣ်ဒီးထံၣ်န့ၣ် တလီၤဆီဒီးပှၤကညီသံကၠိၣ်တသီခံသီပိာ်ထီၣ်ယဘၣ်. အိၣ်နၤတဘျီဒီး မ့ၢ်ဘၣ်ဃးလၢကၠီပနွဲၣ်ဒ်ကွၢ်လီၤဝဲဃဲးဃဲးအပှၤခွါ တၢ်တဲအီၤဖါတံၢ်, ပှၤပာ်ကဲသ့ဘၣ်နၤဧၢ, ပာ်ဖဲမံကပၤယဲဒုး နၢအုၣ်လ့လိၤဒုးဘၣ်ဒီးမံတန့ၢ်ဘၣ်နၤ, အံၤဒ်တမံၤမံၤမံၤဒီး ဘၣ်ဒွဲၣ်ထီၣ်လီၤသ့နၤ. ဒွဲၣ်ထီၣ်ဒီးဒွဲၣ်ထီၣ်န့ၣ် တဘျီန့ၣ် ကၠီပနွဲၣ်န့ၣ်ဟံးထီၣ်ဝဲလီၤန့ၣ် ဖါပျဲၢ်ဒွဲၣ်ထီၣ်က့ၤဝဲတၢ်တဒုန့ၣ်, တုၤလၢဒွဲၣ်ထီၣ်ဝဲဝံၤလၢမးန့ၣ် အဝဲသ့ၣ်န့ၣ် ဟဲက့ၤဆ့ၣ်နီၤတဲသကိးကဒီးတၢ်ဒီး နံၤနူ နံၤနူ နံၤနူနၤ, ဆ့ၣ်နီၤတဲသကိးကဒီးတၢ်န့ၣ် ကဘၣ်ပနံး 30 တဘျီဒီး ပှၤတၢ်ဖိလံၤဖိဃါန့ၣ် ဟဲက့ၤကိးဒီးလီၤလံ, ရ့ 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 ဒ့ၣ်ဖိမနၤဖိန့ၣ် ကိးထီၣ်ဝဲန့ၣ်နၤ. တဘျီဒီး ကၠီလ့လ့တဲဝဲဒၣ်ဘၣ်ဒီး တၢ်ဖံးတၢ်မၤဒုးဝံၤဒီးတမီတီလံဧါဒီး, တဘျီန့ၣ် အဝဲသ့ၣ်သ့ၣ်သၢန့ၣ် တၢ်တဲဝဲဒၣ် ထံၣ်ဝဲလၢတၢ်အၢတၢ်သီတကဲလီၤ ဘၣ်ဆၣ်သနာ်က့န့ၣ် ကဘၣ်အိၣ်ခိးကွၢ်တၢ်တဂၤတပဲာ်လီၢ်လီၤလီၤ. တဘျီန့ၣ် အဝဲအိၣ်ခိး အိၣ်ခိး အိၣ်ခိး နၤတကလဲၤယၤတကလဲၤ နၤတကလဲၤယၤတကလဲၤ, ပှၤပမ့ၢ်တဲလၢဖုၣ်န့ၣ် ပၢၢ်တုၤလၢမုၢ်ဝါထီၣ်နၤ, မုၢ်ဝါခဲန့ၣ် ကွၢ်လီၤခီၣ်ထံးန့ၣ် ဖျါဝဲသူလ့ သူလ့သူန့ၣ်, လၢအအံၤန့ၣ် ဆီမံၤအိၣ်အိၣ်ထီၣ်လံ ပှၤဆီမံၤအိၣ်အိၣ်န့ၣ် တဘိတယံၤဖဲအိၣ်တမ့ၢ်ဘၣ်, လၢတၢ်လူၢ်ဝၣ်ဘးခီဖဲန့ၣ်တဖျၢၣ်န့ၣ်, လၢန့ၣ်တကပၤန့ၣ် လၢအယံၤလီၤ. ပှၤကၠီလ့လ့ဒီးပှၤန့ၣ် ဂဲၤထၢၣ်ပျၢ်မဲပျၢ်နါဝံၤန့ၣ်, ဒီးပှၤဒီးသ့ၣ်ဒိၣ်ကျိၤသီန့ၣ်, တၢ်ချံချံချံဒီးပှၤဒီးတၢ်ကသွံကသွံကသွံနၤ. တဘျီန့ၣ် တၢ်တဲဒၣ်ပှၤအဝဲသ့ၣ်န့ၣ် မၤကဲထီၣ်မ့ၣ်အူဒီးလံ, ကါထီၣ်ကဒီးမၤမံထီၣ်ကဒီးအတၢ်ဖံးတၢ်ညၣ်နၤ. ပှၤနမ့ၢ်ဘၣ်ဃးဒီးဖါတံၢ်ကၠီပၤဒုးဘၣ်ဒီး ဃုအီၣ်ဃးတၢ်မုာ်ယနၤ, ကဲတၢ်တဲအီၤဖိဒိၣ် အအံၤဒ်ဖါတံၢ်ဒုးကလဲၤစၢ်ကွၢ်ဒီးဖဲတၢ်ကၢၣ်တၢ်ဃၢၤတၢ်တဘျီဖိကဒီးဧဲ. အဃိန့ၣ် ကလဲၤထီၣ်ဖှံထီၣ်ဃၢၤတကဒီးနီၢ်က့ဖိဒီးတၢ်တဲအီၤ. အၢန့ၣ် တဲကတၢၢ်န့ၣ် ဖါတံၢ်ကၠီပၤန့ၣ် ထွဲထီၣ်ဒီးဖဲတၢ်ကတီၢ်တ့ၢ်နၤ. တဘျီန့ၣ် မ့မ့ၢ်လၢကၠီလ့လ့န့ၣ် ကွၢ်ဃီၤတၢ်တကိးခွါန့ၣ်နၤ. ကဲတၢ်တဲအီၤပနွဲၣ်, တမံၤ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 ဒီး နဖီၣ်ဆိမ့ၤဖိထံဖိဒ်နၤဟါ, သးကလဲၤစၢ်ကွၢ်တၢ်လၢ ဝဲဒၣ် တဲမးထံကျိနၢ်ပၤထံးတစဲးဖိ. တဲကတၢၢ်ဒီး ကၠီလ့လ့န့ၣ် လဲၤလီၤဖဲထံကျိနၢ်ပၤထံးန့ၣ်, ပှၤလဲၤလီၤဖဲထံကျိနၢ်ပၤထံးန့ၣ် ဘၣ်ဃးလၢဒ့ၣ်ဖိဆွဲၣ်ဖိဒုးဒီဒူၣ်ဒီထၢယၤယဲနၤဧၢ. ပှၤတဖၠၣ်ဖိန့ၣ် အဝဲလူၤဆဲး လူၤဆဲး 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 ပှၤညၣ်ဒုး နဲသိး ပကတဲမးသၢဒုလွံၢ်ဒုညၣ် ပဲဝါဖိမနၤ ပဲဝါဖိအတၢ်န့ၣ်ယဲသၢဘ့ၣ်လွံၢ်ဘ့ၣ်, ဒီးဘၣ်ဃးလၢဒ့ၣ်သ့ၣ်မတၤန့ၣ် န့ၣ်ညၣ်တဘျုးဘ့ၣ်ညါက့ၤ. ကွၢ်ဒီးဖဲထံကျိနၢ်ပၤထံးန့ၣ် မ့ၢ်ကံၢ်ကူၣ်ဒွး မ့ၢ်သီခါဒွး မ့ၢ်မတၤဒုဒီမတၤဒုဒီဒီး ပှၤကညီန့ၣ်သ့ၣ်ညါအီၣ်တၢ်ဒိးလဲၣ်. ဖါပျဲၢ်ဝါထီၣ်နုာ်ဝဲမ့ၢ်နီၢ်တၢၢ်ဒွး, ပကတဲဘၣ်မ့ၢ် ဖဲန့ၣ်က့ၢ်ကူၣ်ဒွး န့ၣ်ယတကဒိၣ်ဂီၢ် ခံကဒိၣ်လၢအီၣ်ဝဲတဘျီဂီၢ်နၤဧၢ, သ့ၣ်ဂ့ၤကၠီမၤကၠီဝဲလၢာ်ကၠီ, ဒီးဒ့ၣ်ဖိညၣ်ဖိန့ၣ် ပၢၢ်ဝဲအ့ၣ်ဝံၤလီၤဒီးဟဲက့ၤလံ, ဟဲက့ၤဟဲက့ၤဖျီၣ်ခွါ, ဖီမ့ၤဝံၤလံဧါ, အါ မ့ၤဒ်ဘှီကမံလၢ်ဒီး, မ့ၢ်ဒ်န့ၣ် တမ့ၢ်လၢဖီတပၢၤပှၤ, မၤန့ၢ်အဝၣ်ပီၤပူၤဒီးအဝၣ်ဘျီယဲနၤဒီး မၤဝဲန့ၣ်ခံကပီၤသၢကပီၤ တဂၤတကပီၤအဂီၢ်န့ၣ်, ပှၤတဘျီဒီး မ့ၢ်ဘၣ်ဃးလၢကၠီလ့လ့န့ၣ်, အဝဲလဲၤကျီန့ၢ်ဝဲဘၣ်ဃးဒီးလၢဝၣ်ပီၤကဒီးတကပီၤက့, တဘျီန့ၣ် ပုၢ်နုာ်ဝဲဘၣ်ဃးလၢဒ့ၣ်ဖိညၣ်ဖိဒီးတၢ်ဒိးတၢ်လၣ်, ပုၢ်နုာ်တယွၤဖဲန့ၣ် တစဲးဖိတမှဲးဖိတအံသၣ်, တဘျီန့ၣ် ပုၢ်နုာ်တၢ်ဖံးတၢ်ညၣ်ကၣ်ဃ့ဖဲန့ၣ်တနီၤက့, ကန့ၣ်ကဘၣ်တကပီၤဖးဒိၣ်ညါယဲနၤဧၢ မ့မ့ၢ်လၢအဝဲသ့ၣ်သ့ၣ်ခံဂၤန့ၣ်န့ၣ် တၢ်တဲဖီအီၣ်ပၠးတၢ်ခီခီ တဲသကိးပၠးတၢ်ခီခီ တဲနံၤတဲအ့ပၠးတၢ်ခီခီနၤဧၢ, ဝါ ခဲန့ၣ်ဘူးဒီးလၢကမံလီၤဒီး အဖါတံၢ်န့ၣ်ဟဲက့ၤတုၤညါယဲနၤ, ဖါတံၢ်န့ၣ်ဟဲက့ၤတုၤလီၤဒီး မ့မ့ၢ်ဘၣ်ဃးလၢဖါပနွဲၣ်န့ၣ် ကွၢ်ထီၣ်ဖျီတၢ်တဲအီၤဖါတံၢ်, နတၢ်အံၤဒီး နလဲၤလီၤမၢ်တပျၢ်ဖိန့ၣ် တိၢ်နီၣ်တၢ်ဂ့ၤတၢ်ဂၤအိၣ်မံၤမံၤန့ၣ်ယၤ ယလဲၤစၢ်ကွၢ်တၢ်ဖဲန့ၣ်ဒီး ထံမၢ မ့ၢ်ဃးလၢဆီမံၤအဒံၣ်ဒီးအိၣ်နွံဖျၢၣ်ဃိးဖျၢၣ်ညါယဲဒၣ်တဲအီၤ, အဝဲနဲၣ်ပၠးဝဲ အတၢ်အိၣ်နွံဖျၢၣ်ဃိးဖျၢၣ်ညါက့, တဘျီဒီး အဝဲကက့ၤပာ်တၢ်လၢလ့ၣ်ပူၤနၤ, တဘျီ ကၠီပနွဲၣ်တၢ်တဲအီၤ ဖျဲးတၢ်တဲအီၤ ဖါတံၢ်, ဒီးဆီမံၤဒီး အဒံၣ်အဒံၣ်ဒီး နက့ၤပာ်လၢန့ၣ်တမၤအီၣ်လၢၤတၢ်တဲအီၤ လိၣ်မၤအီၣ်လီၤဝဲလၢတၢ်တဲအီၤဖိဒိၣ် လၢန့ၣ်တၢ်ဖံးတၢ်ညၣ် တၢ်အိၣ်ဒီဒူၣ်ဒီထၢလံဒီး, မ့ၢ်ဘၣ်ဃးလၢထိဒံၣ်ဆီဒံၣ်သ့ၣ်သရၣ်ဒီး ပကပာ်လၢခါဆူမဲာ်ညါအဂီၢ်, နကအီၣ်မၤလၢာ်ကၠီဘျီဒီး ခါဆူမဲာ်ညါတၢ်အီၣ်မ့ၢ်တအိၣ် နကဘၣ်ဟးဃုကီထီၣ်ဝဲန့ၣ်တၢ်တဲအီၤ, ဒီး နလဲၤထံၣ်ဖဲဒ်လၢအမိၢ်ပှၢ်နတခးနီတဘ့ၣ်ဧါ, အမိၢ်ပှၢ်နကလဲၤခးယလဲၣ်တၢ်တဲအီၤဖိဒိၣ်, ဒီးကနဲမနၤကီးကျိပိၢ်အသီၣ်န့ၣ် အမိၢ်ပှၢ်ကအိၣ်တီၢ်န့ၢ်နၤဘၣ်တၢ်တဲအီၤ န့ၣ်ဒၣ်န့ၣ် ကျၢၢ်သံဘၣ်တၢ်တဲအီၤဖါတံၢ် ကံနဲဆီဒံၣ်ဒီးမၤနီၢ်တၢ်နီၢ်နီၢ်ဖျၢၣ်ဖိဒီး, အဝဲတဲလီၤ ကတဲက့ၤလၢကွံာ်လီၤမး, ဖါတံၢ်ကၠီပၢ်ဟဲဃီၤပြီၤတၢ်လၤညါခီတဃံန့ၣ် ပၢ်, အတိၢ်သံတၢ်တဲအီၤ, အ့ၣ်ဒီးတၢ်တဲအီၤဖါတံၢ် ဒီးနဒဲယခိၣ်သၣ်ဃံဘၣ်လဲၣ်တဝဲ, ဒဲဝဲသ့ၣ် နကီၢ်နအါထီၣ်နကိာ်ပူၤနၤတၢ်တဲအီၤဖိဒိၣ်, ဘၣ်ဃးတၢ်အီၣ်တၢ်အီအိၣ်ဒီဒူၣ်ဒီထၢဒီး နတဘၣ်လိၣ်လီၤပာ်တၢ်လၢပှၤကညီအံၤ နအီၣ်ဖဲ နဟၢဖၢကးဟၢဖၢကးဖဲန့ၣ်ဘၣ်လီၤ တဘၣ်လိၣ်အီၣ်လီၤလူလီၤဘျၢၣ်ဘၣ်တၢ်တဲအီၤ, ကဲဖိဒိၣ်န့ၣ်ဒၣ်မးဒ်ဒီး နသု လၢန့ၣ်တကပီၤန့ၣ်သုမၤနၤလီၤ ကၠီလ့လ့တၢ်တဲအီၤသးန့ၣ် မ့ၢ်ဒ့ၣ်ဖိညၣ်ဖိဒီးတၢ်ဒိးတၢ်လၣ်သးဖီထီၣ်ဖဲ အဝဲဒၣ်ဝၣ်ပီၤပူၤမ့ၢ်တၢ်တဲအီၤ, အမံလီၤနၤဟါ, မံလံမံလံတဝဲဒၣ် ကဲမံမံဒုးကြ့လီၤယၤတၢ်တဲအီၤ တဘျီန့ၣ် အဝဲသ့ၣ်သ့ၣ်သၢန့ၣ် တၢ်တဲဝဲဒၣ်ပှၢ် နၤကိလီၤယၤကိလီၤ နၤဘူးလီၤယၤဘူးလီၤ အီၣ်ဝဲဒၣ်သၢဂၤန့ၣ်, နၤအီၣ်ယၤအီၣ်, နၤအီၣ်ယၤအီၣ်နၤဧၢ, တုၤလၢအီၣ်ဝဲဒၣ်ဝံၤတဘျီဘၣ်ဒုန့ၣ် တၢ်တဲပှၢ် အဝဲသ့ၣ်သ့ၣ်ဒုးကတဲာ်ကတီၤကဒီးတၢ်ဖိတၢ်လံၤဒီးလံနၤဧၢ, ကတဲာ်ကတီၤထီၣ်ကဒီးတၢ်ဖိတၢ်လံၤဝံၤလီၤဒီး ပှၢ်မ့ၢ်ဘၣ်ဃးလၢအကျီၢ်ခံဒုန့ၣ်ဒုး ပျဲဝဲဒၣ်အဆူးအဆၣ် အထံဖိနိဖိဝံၤလီၤဒီး ပှၢ်အိၣ်ဘှံးအိၣ်သါဖဲန့ၣ်ဖၠၣ် တဘျီဒီး အဖါတံၢ်တဲအီၤဖဲလဲၣ်တၢ်တဲအီၤဖိဒိၣ်, နတၢ်ဒုးနကမၤဒီးဖဲလဲၣ်တပၤလၢ်န့ၣ်ဒ်တဲ, နကွၢ်လီၤနဟီၣ်ခိၣ်ဂီၤန့ၣ် ကဘၣ်လဲၤကျဲဖဲလဲၣ်တပၤလီၤ, မုၢ်နၤမုၢ်ထီၣ်အကလံၤထံးအကလံၤစိးဧါ တဘျီန့ၣ် ကၠီလ့လ့န့ၣ် ထုးထီၣ်ဝဲဟီၣ်ခိၣ်ဂီၤတဘ့ၣ်န့ၣ် ကွၢ်လီၤဝဲဒၣ်ယၢ်ဟီ, ယၢ်ဟီယၢ်ဟီနၤဧၢ, ပှၢ်နၤတၢ်တဲအီၤဖါတံၢ်, ပကဘၣ်လဲၤခီဂာ်ဝဲထံကျိတဘိမး, ခီဂာ်ဝဲထံကျိတဘိမ့ၢ်ဝံၤန့ၣ် လဲၤထီၣ်ဃီၤဖဲထံကျိနီၢ်ပၤထံးန့ၣ် တၢ်တဲအီၤ တၢ်လီၢ်ပၢၤလီၤတၢ်တခါအံၤဒ်, လဲၤထီၣ်ဃီၤဝဲထံကျိနီၢ်ပၤထံးန့ၣ် အဖါတံၢ်ကနၣ်ဃီဃဲ, ဃဲဃဲ, တၢ်တဲအီၤဖိဒိၣ်, နတၢ်ဒုးမ့ၢ်လီၤထီၣ်ဃီၤဝဲထံကျိတဘိနီၢ်ပၤထံးဒုး, လဲၤဒီးဖဲန့ၣ်တကၢးဒီးလဲၤဒီးလၢတၢ်ဘၢၣ်စၢၤဒုး, ဘူးထီၣ်ဘူးလီၤလၢတၢ်တဲအမီၤကျီၢ်တဝီမၢတၢ်တဲအီၤ ဘူးထီၣ်လၢန့ၣ်တပၤတၢ်တဲအီၤ, ကဲမ့ၢ်ဘူးန့ၣ်တပၤဒီးကဲပိာ်နၤတၢ်တဲအီၤဖိဒိၣ်, လၢန့ၣ်ဒုးသးဒိၣ်ဖုအိၣ်လၢန့ၣ်တဂၤ, တမံၤမံၤတမံၤမံၤဒီး ပလဲၤအိၣ်ဘှံးအိၣ်သါ ပလဲၤမံအိၣ်သကိးဖဲန့ၣ်တနၤ, ဝံၤမးပမ့ၢ်ဘၣ်ထွဲဒီးဆူမဲာ်ညါန့ၣ် ပကထွဲ ဒီးကၠီလ့လ့တဲအီၤ ကဲတမံၤယဲတၢ်တဲအီၤဖါတံၢ်, ဘၣ်မနုၤဃိလဲၣ် ကျိချံပှၤသၣ်လီၤစှၤထီၣ်လံ, လဲၤဟဲဒၣ်အံၤပှၢ်န့ၣ်တသီလၢ ကျိချံလီၤစှၤထီၣ်ဖးဒိၣ်ညါဒီး, လဲၤမ့ၢ်တုၤလၢဒိၣ်ဖုတဝီဒီး မၤအါထီၣ်ကျိချံပှၤသၣ်နီတစဲးဖိ, ကဲတမံၤယဲတဝဲဒၣ် ပှၢ်နၤ, တဘျီန့ၣ် အဝဲသ့ၣ်န့ၣ် ပာ်ဒိၣ်တၢ်ဘိၣ်တၢ်စၢၤထီၣ်ဖိမီၤဖိဝံၤ ကတဲာ်ကတီၤသးဝံၤလီၤဒီး ဒၢထီၣ်ကဒီးလၢနၤ, ဒၢထီၣ်ကဒီးလၢန့ၣ် တၢ်ထံကျိတဘိန့ၣ် တမ့ၢ်န့ၣ်အလဲၣ်ယဲဘၣ်, တၢ်မၢလၢအလ့ဧါ, ဒီးဘၣ်လဲၤနီဝဲဒၣ်ဒီးလၢန့ၣ် ကီကီခဲခဲလီၤ. ပှၢ်လဲၤကကၠီ, လဲၤကကၠီနၤ, ပှၢ်န့ၢ်တထံၣ်ထံၣ် တန့ၢ်တထံၣ်ထံၣ်နၤ, ဒီးဘၣ်စံၣ်လီၤဆီၣ်ဝဲပူၤပဲာ်ပူၤပဲာ်ယဲ, ဒီးလၢဘၣ်ပဲာ်ပဲာ်န့ၣ် တၢ်အဒိၣ်အဆံးအိၣ်ဘျီဒီး, လ့ၣ်အပ့ၤန့ၣ်သ့ၣ်ကတ့ၤကနိၣ်ကအိၣ်ယၤလၢတဲအဘိစၢ်န့ၣ်, ပှၢ်နၤလဲၤဆီၣ် ယၤလဲၤဆီၣ် ပှၢ်တပျၢၤတပျၢၤဝဲန့ၣ်, ဘၣ်ညါပနံး 30 ညါနၤ, ပှၢ်လၢန့ၣ်ခံဂၤသၢဂၤန့ၣ် ကပၢၤပြၢမးဒီး ပှၢ်ဂုာ်ကျဲးစၢးသပှၢ်ကတၢၢ်လီၤထီၣ်တုၤဝဲဖဲဝၣ်ဘးခီယဲနၤ, ထီၣ်တုၤဒီးဖဲဝၣ်ဘးခီလီၤဒီး, ဝၣ်, မ့ၢ်ဘၣ်ဃးလၢဖးပနွဲၣ်တဲ အ့ၣ်ဒီးထံကျိတဘိဒီးအံၤဒီး, နီၢ်ပသ့ၣ်ထုးလၢာ်ဒံး, နီၢ်ပသ့ၣ်ထုးလ့ၣ်ဒံး, တံာ်တာ်မၤပနံး 30 အိၣ်ညါသၢနၤယၤ, ဟးတံၢ်တၢ်တဲအီၤ အိၣ်အသး တၢ်တဲအီၤဖိဒိၣ် တၢ်ကျဲဂ့ၤကျဲတဝါဒီး လၢလ့လဲၤလဲၤလီၤဒီး တမ့ၢ်နကျဲနီဘျ့ဘျ့စီစီယဲၢ်, တဲအါတဲစှၤဒံး တၢ်တဲအီၤဖိဒိၣ်, ဖျိးတခီတၢ်တဲအီၤ, တဘျီန့ၣ် အဝဲသ့ၣ်သၢနံၤ ဒၢထီၣ်ကဒီးလ့ၣ်နၤ, ဒၢထီၣ်ကဒီးလ့ၣ်န့ၣ် မ့ၢ်ဘၣ်ဃးဒီးကၠီလ့လ့န့ၣ် အဝဲနီၣ်ဝဲတပဲာ်ပဲာ်, တဘျီဒီး မ့ၢ်လီၤပှ့ၤဒီး မၢဝဲဒၣ်အတကိးခွါန့ၣ် နီၣ်ဝဲတပဲာ်ပဲာ် လဲၤထီၣ်ဃီၤဝဲထံကျိနၢ်ပၤထံးဝဲန့ၣ် တဘိတယံၤ တဘိတယံၤနၤ. ဘၣ်မနုၤဃိလဲၣ် လၢညါအဝဲသ့ၣ်သ့ၣ်န့ၣ် ဟဲဃုအီၣ်ဃးထီၣ်တၢ်လီၢ်တၢ်ကျဲဝဲဒီး ဘူးထီၣ်ဘူးလီၤလၢယံၤလီၤ, လၢပှၢ်ပူၤသ့ၣ်ဒီး ကွဲးဒၣ်ခီလီၢ်လၢလဲၤယံၤလီၤနၤ. လဲၤထီၣ်ဃီၤပန့ၣ် လဲၤထီၣ်ဃီၤတၢ်ကျဲသ့ၣ်တၢ်ပှၤတဟးညီနုၢ်မနုၤတၢ်ညၣ်အိၣ်ဝဲခဲပျီခဲပျီ, တၢ်မၤခဲနာ်က့တမ့ၢ်လၢသ့ၣ်လၢဝၣ်မ့ၢ်ဘၣ်, ဒ်သိးနီၣ်အိၣ်မံၤအိၣ်အိၣ်တၢ်သ့ၣ်တဖၣ်န့ၣ်လီၤ. လဲၤလၢကျီပျီဝဲပူၤထံၣ်ပူၤထံၣ် လဲၤဝဲဒၣ်ယဲနၤ. တဘျီန့ၣ် အဝဲလဲၤဒီးလဲၤ လဲၤလဲၤကဘၣ်လၢအနၣ်ရံၣ် 10 ဘျီဒ်န့ၣ် ကျဲခွဲးညါယဲနၤ ကဘၣ်ထွဲဒီးလၢအထွဲတကပၤန့ၣ်, ထွဲဒီးဖဲအထွဲတကပၤန့ၣ် ဖးပျဲၢ်လဲၤ, အဝဲလဲၤဒီးလဲၤ လဲၤဒီးလဲၤ လဲၤလဲၤ ပှၤမုၢ်ထူၣ်လီၤလီၤဒီးတုၤလီၤလၢထံကျိဖိဖဲန့ၣ်တဘိနၤ. ပှၤတုၤလီၤဖဲထံဖိကျိဖဲန့ၣ်တဘိလီၤဒီး ပှၤ ကၠီလ့လ့န့ၣ် တဲဝဲသကိးခွါန့ၣ် ကဲတၢ်တဲအီၤခွါခွါ, ပတုာ်ပတုာ် ပကအိၣ်ဘှံးအိၣ်သါ အီၣ်မ့ၤအီထံနီတဘျီဖိဝဲဒၣ်တဲအီၤ တပဲာ်ဖိ. တဘျီန့ၣ် ပတုာ်ဝဲန့ၣ် ပတုာ်လီၤဒီး မ့ၢ်ဘၣ်ဃးလၢဖးပနွဲၣ်ဒီး အကစၢ်မူဝဲဒၣ်ဒီးသ့ၣ်ညါတၢ်လံ. ဃဲၣ်လီၤန့ၢ်ဝဲတကိးအကျီၢ်ခံဒုန့ၣ်လီၤဒီး လဲၤတုၤလီၤလၢထံကျိနီၢ်ပၤထံးန့ၣ်, လဲၤပျဲအီၣ်လုၢ်ထံလုၢ်နိ, တဘျီဒီးပျဲအီၣ်ဝဲဒၣ် အနီၢ်မနၤနီၢ်န့ၣ် တဘျီဒီး တုၤလၢပျဲအီၣ်လုၢ်ဝဲဝံၤလီၤဒီး ကဟဲက့ၤထီၣ်ဒီး ထံၣ်ဖဲထံကျိနီၢ်ပၤထံးန့ၣ် တၢ်တဲဝဲဒၣ် ထံၣ်တၢ်ခီလီၤတခါနၤ. ကၠီပနွဲၣ်န့ၣ် ကွၢ်လီၤတၢ်ယၢ်ဟီ ယၢ်ဟီ ယၢ်ဟီနၤဧၢ. တၢ်ခီလီၤတခါလီၤဃာ်ဘီသိၣ်ခီလီၤနၤဧၢ. ကိးဝ့ခွါ, ဝ့ခွါ, ဝ့ဖါတံၢ်, လဲၤကၠီဝဲ လဲၤကၠီဝဲတဝဲ. တကၠိဖိတၢ်ဖါတံၢ်ဒီးကၠီလ့လ့န့ၣ် ဟဲဝဲန့ၣ်, ဟဲဘူးဒီးဘူးဒီးဘျီတၢ်တဲအီၤ ဖိဒိၣ်, ကိးဘၣ်ဘၣ်မံၤမံၤအီၤ, အ့တမ့ၢ်ဘၣ်တၢ်တဲအီၤခွါဖါတံၢ် နသုကွၢ်တၢ်ခီလီၤတခါဒ်အဘီသိၣ်ခီလီၤတမ့ၢ်ဧါ. အဝဲသ့ၣ်ခဲန့ၣ် ဆ့လီၤခိၣ်န့ၣ် ကွၢ်တၢ်ယၢ်ဟီ, အၢနီၤ, တဘီသိၣ်ခီလီၤမး, ဟ့ၣ်တၢ်တဲအီၤဖိဒိၣ်ဧၢ, တမံၤမံၤတမံၤမံၤဒီးပလီၢ်သူၣ်ပလီၢ်သးနၤန့ၣ်တဲ ကွၢ်လီၤ ဘီသိၣ်ခီလီၤတခါဒီး သီသီလီၤတၢ်အံၤ ဘၣ်ဒီးကဟဲလီၤထံအမုၢ်ထူၣ်ခါတဲတဘၣ်ဘၣ်, တမံၤမံၤမ့ၢ်အိၣ်တၢ်ပလီၢ်သူၣ်ပလီၢ်သးနၤဟါ. တဲကတၢၢ်လၢန့ၣ် အဝဲဟဲက့ၤဘံတံၢ်ဝဲအကျီၢ်န့ၣ်, တဘျီန့ၣ် အဝဲသ့ၣ်သ့ၣ်ခံဂၤသၢဂၤန့ၣ် တၢ်တဲအီၤဖီအီၣ်တံၤအီၣ်ကဒီးတၢ်ဖဲန့ၣ်, ဖီအီၣ်တံၤအီၣ်တၢ်ဖဲန့ၣ်တဖျၢၣ်ဖိန့ၣ် အီၣ်မ့ၤအီထံ, တုၤလၢအီၣ်မ့ၤအီထံဝံၤလီၤ တထံၣ်လၢဘီသိၣ်ဟဲမၤတၢ်အီၤနီတမံၤယဲၢ်ဘၣ်. တဘျီန့ၣ် တၢ်တဲအီၤအီၣ်မ့ၤအီထံဝံၤလီၤဒီး ပာ်ထီၣ်ဝဲတၢ်ဘိၣ်တၢ်စၢၤအိၣ်ဒီးက့ၤလၢကဖျိးယဲၢ်လၢနၤဧၢ. တဘျီန့ၣ် မ့ၢ်ဘၣ်ဃးလၢကၠီပနွဲၣ်န့ၣ် ဘၣ်သးထီၣ်ဒီးတၢ်ဟးလီၢ်ဃဲဃဲ, တၢ်တဲဝဲခွါခွါ ဖါတံၢ်ဖါတံၢ်, အိၣ်ခိးကၠိဖိနီၤ, ပှၤ, ယဲပှၤဘၣ်သးထီၣ်ဒီးတၢ်ဟးလီၢ်စဲးဖိနၤ, လဲၤန့ၣ်လွဲတၢ်တဲအီၤ, တကၠိဖိန့ၣ် အဝဲလဲၤစဲးဖဲသ့ၣ်ဖးဒိၣ်တခိၣ်န့ၣ် အခီၣ်ထံးန့ၣ် ခူၣ်လီၤဝဲတၢ်ပူၤဖဲန့ၣ်တကၠိ ဖးပျဲၢ်ပျါလီၤန့ၣ် ပြးတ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 း ဖးပျဲၢ်ပျါလံ, ဘၣ်ဖဲအစ့ထီၣ်ဒီးတၢ်တဲဝဲဒၣ်, ဒီးဂုၢ်သီတဘိန့ၣ်နၤ အိၣ်ဖဲနၢ်တက့ၤဟ့န့ၣ် တၢ်တဲဝဲဒၣ်, တဘိတယံၤဖဲန့ၣ်နၤ, ဂုၢ်သီဘိန့ၣ် ဘၣ်နီၣ်အိၣ်ဒီးအဒံၣ်နၤ, ဝ့ၢ်တကၠီၤထီၣ်ကီးလံနၤ, မ့ၢ်ဘၣ်ဃးဒီးလၢကၠီပနွဲၣ်ဒ်ဃိးတန့ၢ်ဂဲၤတန့ၢ်လၢၤဘၣ်, ဃိးတဘူၣ်လၢၤဘၣ်နၤ, မ့ၢ်ဃိးဒ်ဂုၢ်တဘိန့ၣ် ကဖျးအီၣ်က့ၤလီၤနၤ. အိၣ်နၤလၢန့ၣ်ခံဂၤန့ၣ် အိၣ်ခိး, အိၣ်ခိး အိၣ်ခိး အၢ ပနံးဒီဆံလံဒီး, ဝဲ, တဘျီဒီးဖါတံၢ်ကၠီပာ်ဒီး ပျဲတၢ်တဲအီၤဖိဒိၣ်, ဝဲဖိဒိၣ်, အိၣ်လၢန့ၣ်ဒီး နၢ်ဟူ ကိးဆၢဒီးကိးဆၢတဘူၣ်လၢၤဘၣ်, ဃိးမးတဘူၣ်ဘၣ်, ကပၢၤလီၤညါတဖျၢၣ်ဖျၢၣ်ဖးဒိၣ်နၤဧၢ ဘိၣ်ဘိၣ်ကဟီၣ် ဘိၣ်ဘိၣ်ကဟီၣ်နၤ, လၢန့ၣ်ဒ်ခီၣ်တသံၣ်တက့ၢ်လၢၤလံဘၣ်, ဂုၢ်တဘိန့ၣ် တၢ်တကၠီၤ တဃိးဘၣ်, တၢ်လၢဂုၢ်န့ၣ် မ့ၢ်ကွၢ်နၤကဲန့ၣ် တၢ်တဲနဘၣ်လိၣ်ဃိးဂ့ၤဘၣ်, မ့ၢ်ဃိးန့ၣ် အဝဲကၠီၤနၤလီၤနၤဧၢ. ဝဲနၤ, အဝဲဟိးတဘူၣ်ဒီး, အတၢ်န့ၣ်ဂ့ၤကျါတဘီသိၣ်တဒုန့ၣ် တဟဲပာ်အံၤဘၣ်, မ့ၢ်ပာ်ဝဲထွံၣ်သံ, တဘျီန့ၣ်နၤ, ဖါတံၢ်ကၠီပာ်ကိးဝဲဖိဒိၣ်, အ့ ဟ့ၣ်ဒီးနလဲၤထီၣ်တၢ်ဟးလီၢ်န့ၣ် အ့ၣ်ဆါတၢ်မ့ၢ် နအ့ၣ်ဆါလီၤဒီးကဆီဧါ, တၢ်တကိးဆၢဘၣ်နၤဧၢ, ပှၤမ့ၢ်ကၠီလ့လ့ကနၣ်တလိၤညါလၢၤဘၣ် ကဲတၢ်တဲအီၤဖါတံၢ်, မ့ၢ်ပှၤတဂၤန့ၣ်ဒုး ထီၣ်တၢ်ဟးလီၢ်လီၤဒီးကဆီဒုးမ့ၢ်ဖျါလီၤ, တၢ်ဒ်တၢ်ကကဲထီၣ်သးမံၤမံၤဟါ, တမံၤမံၤတမံၤမး လဲၤစၢ်ခွါဒံး, တဘျီန့ၣ် တၢ်တဲအဝဲသ့ၣ်ခံဂၤန့ၣ် ထုးဝဲကျီဒုးလဲၤ, ကကၠီၤဝဲဒၣ်ကိညီ, ကိညီကိညီနၤဧၢ, ကကၠီၤဝဲဒၣ်ဖဲန့ၣ် ကိညီကိညီန့ၣ် ထံၣ်ဝဲပှၤတဂၤန့ၣ် ဆ့ၣ်နီၤဖဲသ့ၣ်ခီၣ်ထံးန့ၣ် ကမီၤကျီၤဖဲန့ၣ်တကုာ်န့ၣ် အါ, ဖိဒိၣ်, နထီၣ်တၢ်ဟးလီၢ်တၢ်န့ၣ် ထီၣ်တမီၢ်လံဒီး, ကျီ, ကွံာ်က့ၤနခံအီၤ ဘျဲၣ်ဘျဲၣ်တဘျဲၣ်ဘၣ်ဖျိးဒံး, ကနမၤန့ၢ်ဝဲဒ်မုၢ်ကဟါမုၢ်ကလီၤနုာ်ကဒီးန့ၢ်ပှၤဒီး, တၢ်ကွၢ်ကမဲာ်သၣ်န့ၣ်, တၢ်ဂံၢ်ခိၣ်ကယီကယီ က့ၤမဲာ်က့ၤနါနၤဧၢ, နက့ၤမဲာ်က့ၤနါယၤန့ၣ် ကတ့ၤဝဲဒၣ်တဲအီၤ မၤဟိမၤတူၢ်, မၤဝဲတၢ်ခိၣ်, မၤဝဲတၢ်ခိၣ်လၢအထွဲတပၤန့ၣ်, လဲၤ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 , ဟ့ၣ်ဝဲဆဲးနၤဧၢ, ဖါတံၢ်အီၤန့ၣ် တတီမ့ၢ်နမဲာ်သၣ်ဘၣ်ဟဲဒံးခဲဝဲ, နဘၣ်မၤဒီးကလံၤဖၠးနီၤဟါ, ပှၤမ့ၢ်ဘၣ်ဃးလၢကၠီလ့လ့ဒီးကွၢ်အါ, ကွၢ်လၢတၢ်ကတီၢ်ထံးန့ၣ် တၢ်အိၣ်ဒီးလၢဂုၢ်သီဖဲန့ၣ်တဘိဒီး တၢ်တဲအီၤဖါတံၢ်ဖါတံၢ် အိၣ်ခိးအိၣ်ခိးအိၣ်ခိး, ဘၣ်လီၤဖိဒိၣ်, လၢန့ၣ်တဂၤဃိဝဲဘူၣ်ဘၣ်, တၢ်တဲအီၤတံၢ်တဲ, တၢ်တဲအီၤဖါတံၢ်, ဒီးဘၣ်လီၤ, နကွၢ်နမၤဒီးနၢ်ပာ်ထံးန့ၣ် အိၣ်ဒီးလၢဂုၢ်ဖဲန့ၣ်တဘိဒီး နကွၢ်ဒံး, အဝဲကွၢ်ဃီဝဲကဲဃဲၤနၤ, ကဲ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  တၢ်တဲအီၤ ဖိဒိၣ် မ့ၢ်န့ၣ်အိၣ်ခိးအိၣ်ခိးအိၣ်ခိး, ဂဲၤထၢၣ်ဒ့တဂ့ၤနီၤတဲဝဲ, ပှၤ, ဖါတံၢ်ကၠီပၢ်န့ၣ်လဲၤလီၤကယီကယီမၤလၢနီၣ်လဲၤဖးထီတဘိ တဘျီန့ၣ် တမၤသံဝဲဂုၢ်တဘိန့ၣ်က့ဘၣ်, အလဲၤဘိတဘိတယံာ်နာ်က့ဖးထီန့ၣ် ဝဲခွဲးဝဲဂုၢ်တဘိန့ၣ်, ခွဲးဂုၢ်တဘိနီၤ ဂုၢ်တဘိန့ၣ် တၢ်ဃးက့ၤဝဲလၢအိၣ်န့ၣ် ဃးက့ၤလၢအိၣ်ဒီးဂုၢ်တဘိန့ၣ်, တၢ်တဲတၢ် အတၢ်တမၤစိၤမၤစဲးဝဲသ့ၣ်လၢၤက့ဘၣ်, တကၠီထီၣ်ကီးဒီးပှၤအိၣ်ယံၤပှၤခွဲးလီၤနာ်က့ခံန့ၣ် ခံထံၣ်သၢထံၣ်လီၤ အဝဲဒ်က့ၤဝဲလၢယံၤနၤဧၢ, တၢ်မၤဒီးအကသွံလီၢ်ဒီးကအိၣ်ဖဲန့ၣ်တခွ့ခွါတဲတဘၣ်ဘၣ်နၤ, ပှၤလၢန့ၣ်တဂၤန့ၣ် ကသါဟဲက့ၤဃိထီၣ်ကဒါတစဲးဖိနၤဧၢ ဝဲဘၣ်ဆၣ်သနာ်က့ဒီး အဝဲတသ့ၣ်ညါဘၣ် လၢတဘိတယံၤဖဲလီၢ်ခံန့ၣ် ဘီသိၣ်ဒ်န့ၣ် ခိးကွၢ်လံနၤဧၢ, ဘီသိၣ်ခိးကွၢ်ဝဲဒၣ်ပှၤအ့ၣ်ဆါတဂၤန့ၣ်နၤ, ဝဲလၢန့ၣ်တဂၤဒ်ဒီး ဖါတံၢ်တၢ်ဖဲလဲၣ်ဖဲလဲၣ် ကွဲးက့ၤခံ ကွဲးက့ၤခံ, ပှၤဒီယုၢ်ဒီပျၢၤဖဲန့ၣ်တဂ့ၤ, ပှၤတၢ်တဲအီၤဖါတံၢ် ဒီယုၢ်ဒီပျၢၤဘၣ်ဃိဘူၣ်ဘၣ်ကိးပသူဘူၣ်ဘၣ်တဲဝဲဒၣ် ဒီးဂုၢ်တဘိတကၠီထီၣ်ကီးကွၢ်မဲာ်သၣ်လံကျိၣ်ဘျီဃိက့ၤတဘူၣ်လီၤတဲဝဲ, ဝံၤလံဝံၤလံဝံၤလံတဲဝဲ, ဝဲတဘျီန့ၣ် အဝဲကကွဲးခံဒီး တကွဲးခံဒီးတကၠိၢ်ပှဲၤန့ၣ် ဘီသိၣ်ကလုသီၣ်ထီၣ်လၢလီၢ်ခံန့ၣ်, လၢဘီသိၣ်ကလုသီၣ်ဒ်န့ၣ်, ဝဲဖးပနွဲၣ်ဖၢမၤစၢၤဖုဒီး တကၠိၢ်ပှဲၤန့ၣ် ပှၤဖးပျဲၢ်က့ၤစံၣ်တိၤရံ က့ၤစံၣ်မၤပှၢ်တၢၢ်န့ၣ် ကွဲးအ့ၣ်ကွဲးခံချုးလီၤယၤ, က့ၤစံၣ်န့ၣ်လီၤအီၣ်ကရၤဒီးဖဲန့ၣ် ဘၣ်ဝဲန့ၣ် ကိၢ်ဖျါခံဖျါလၢနၤဧၢ, တကၠိၢ်ပှဲၤန့ၣ် ဘီသိၣ်တဒုန့ၣ် ဟဲတဖိထီၣ်လံ, လၢဟဲတဖိထီၣ်န့ၣ် ပှၤတၢ်တဲဝဲဒၣ် မ့ၢ်ဘၣ်ဃးလၢကၠီလ့လ့ဒီးပညိၣ်ဃီဝဲန့ၣ် တခးဘၣ်ဝဲဘၣ်, တကၠိၢ်ပှဲၤန့ၣ် ခးထီၣ်ဝဲဖဲမုၢ်ဖးဖီန့ၣ် ခးထီၣ်ဝဲမုၢ်ဖးဖီလီၤန့ၣ် ဘီသိၣ်န့ၣ် အတၢ်ဖုးလီၤန့ၣ် အတၢ်စံၣ်ဝဲလၢတၢ်ဝၣ်ဘးခီန့ၣ် တပီၤကျါတၢ်ခဲကျါန့ၣ်, ဖါတံၢ်တၢ်တဲအီၤဖျီဖိဒိၣ်, ဘၣ်နပညိၣ်လိၤလိၤဘီသိၣ်လံဒီး ဒ်မကၠီမကၠါနက့ၤခးထီၣ်ဒၣ်လၢမုၢ်ဖးဖီဝဲလဲၣ်. တဲဒၣ်သးမ့ၢ်ခးဒုးဘၣ်ဘၣ်သ့ၣ်သ့ၣ်ဒီး ကသံခီလီၤလီၤလီၤ, ဒီးသံဒီးသံဝဲန့ၣ်တဲဝဲ, တဲဒၣ်သးတအဲၣ်မၤမၤသံအဲၣ်ဒိးမၤတ့ၤတၢ်ဝဲသ့ၣ်ယဲဘၣ်, ကကုဒီးခးဒၣ်ဝဲဖျဲၣ်အဆါယဲ ခးမ့ၢ်တဘၣ်ဖးခၢၣ်ဒီး မ့ၢ်ဟဲကဲဘၣ်သးလၢ ဘၣ်ဒိဘၣ်ထံးဒီးကဲထီၣ်ဘီသိၣ်ဘၣ်က့ယဲန့ၣ် လၢခံပှၤဒူဖိတဝီဖိမ့ၢ်ဟဲဃုအီၣ်ဃးထီၣ်ဖဲ ကဘၣ်ပှၤကညီကီမး တၢ်တဲအီၤ တၢ်လီၤဘၣ်ယိၣ်အိၣ်မး, မ့ၢ်ဒ်မ့ၢ်ယဲ, ဒီး အဝဲခံဂၤန့ၣ်တဲကတၢၢ်န့ၣ် ဃၣ်လီၢ်ခံဒီး ဖျီတၢ်တဲအီၤဖိဒိၣ်, နလီၤကရၤဝံၤနတဂဲၤထၢၣ်လၢၤ, ဂဲၤထၢၣ်လၢၤဘၣ်နၤ တၢ်တဲအီၤဖါတံၢ်, ဝ့ၢ်လီၤဖျးဘၣ်ပသ့ၣ်ထံးဒီး ဟီၣ်ခိၣ်တလိၣ်အံၤဒုး, မူယူၤညါတယိာ်ညါန့ၣ် တၢ်တဲအီၤ နနာ်သံနလီၤမိၢ်ယဲန့ၣ် တံၤဒဲးကဲ လဲၤသ့ဃၢၤဂ့ၤနခိၣ်နခံန့ၣ် ပှၤကဘၣ်ဖျိးလီၤလီၤ. တဘျီန့ၣ် ဖးပနွဲၣ်န့ၣ် လဲၤက့ၤလၢထံကျိနၢ်ပၤထံးန့ၣ် သ့ဃၢၤဝဲကံသ့ဃၢၤပျၢ်မဲာ်ပျၢ်နါဝံၤလီၤန့ၣ် ဟဲက့ၤထီၣ်လံနၤ, ပှၢ်မဲာ်ဂီၤနါဂီၤနၤ, ဘၣ်ဒီးလၢဆါမနၤဆါ, အပှၢ်တၢ်တဲအီၤဖိဒိၣ်, နဒိၣ်ပိာ်ခွါဂ့ၤအီၤတဆံးမနၤ တၢ်တံၤဒဲး ဝဲဒိၣ်ပိာ်ခွါဂ့ၤရ့ၣ် တၢ်တဲအီၤဖါတံၢ်ဧၢ, တဘၣ်လၢနၤဘၣ်, မ့ၢ်ဘၣ်လၢနကလဲၤလၢခံမး ကကနံၤဆါသးနၤတထံၣ်ဧါ. ဝဲ တပှဲၤန့ၣ် တဲနံၤတဲအ့တဲဂ့ၤလိာ်ကွဲသးနသ့ သးထီၣ်လိာ်သးဘၣ်, ကဲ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 ဖျိးတခီဝဲဒၣ်. တဘျီန့ၣ် အဝဲသ့ၣ်သ့ၣ်သၢန့ၣ် ဒၢးထီၣ်ကဒီးလ့ၣ်လီၤန့ၣ် ထွဲဒီးဆူညါန့ၣ်, တဘျီန့ၣ် အဝဲလဲၤဒီးလဲၤ လဲၤဒီးလဲၤနၤ, လဲၤ လဲၤလဲၤဝဲတၢ်န့ၣ် ကဘၣ်ဖဲ 3 နၣ်ရံၣ်ဖဲန့ၣ်နၤဧၢ, ကဘၣ်ဖဲ 3 နၣ်ရံၣ်န့ၣ် လဲၤတိၢ်လၢကျဲကံၣ်နၢၣ်တတၢၢ်နၤ, ဒီးကျဲအံၤ ခံခီယၢ်ပာ်န့ၣ် အိၣ်ဒီးလၢၢ်ဒီးလ့ အိၣ်ဒီးတၢ်လူၢ်ဖဲန့ၣ်နၤဧၢ. တဘျီကၠီလ့လ့န့ၣ် တဲ အိၣ်ခိး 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 တၢ်တဲကွၢ် ပတုာ်လံ ပတုာ်လံ. ပှၢ်တဘျီန့ၣ် အဝဲထုးဆၢထီၣ်ဝဲလ့ၣ်လီၤန့ၣ် ပှၢ်အလ့ၣ်န့ၣ် ပတုာ် ပတုာ်လံလီၤဒီး ကၠီလ့လ့န့ၣ် စံၣ်လီၤဒီး တၢ်တဲခွါဖါတံၢ်အိၣ်ခိးသးဖဲနီၤ, သးကလဲၤစၢ်ကွၢ်တၢ်ဖဲတၢ်မဲာ်ညါတဘျးဖိတဝဲဒၣ်. တဘျီန့ၣ် ကၠီလ့လ့စံၣ်လီၤဒီးလဲၤဝဲန့ၣ် အဝဲလဲၤ လဲၤထီၣ်ကွၢ်လၢကျဲကံၣ်နဲၣ်တကုာ်လီၤန့ၣ် တထံၣ်ဝဲတၢ်လီၤတိၢ်လီၤဆီဝဲအိၣ်ခိးတၢ်ယံၤဘၣ်. တဘျီတခီၣ်နာ်က့သ့ၣ်န့ၣ် ဘၣ်ပလီၢ်သးယံၤမး ဘၣ်ဃးတမျးနာ်က့သ့ၣ်အံၤအိၣ်ဒီးယံၤနၤ, အဃိန့ၣ် ဘၣ်ပလီၢ်သး လဲၤကွၢ်ဝဲတၢ်လီၤတိၢ်လီၤဆီတအိၣ်ဘၣ်ဒီး တၢ်မၤလၢကျဲခါမၤသးတၢ်အံၣ်တစဲးဖိနၤဧၢ, တၢ်မၤဆဲးကွၢ်ဖဲတၢ်ခိၣ်တၢ်ဃၢၤန့ၣ် ယၤယၤ အလ့ၣ်ဒ်မ့ၢ်ဟဲဒ်ကြီယံလီၤမး. တဘျီဝဲဟဲက့ၤန့ၣ် ဟဲက့ၤဘျီဒီး ဖးပနွဲၣ်တၢ်တဲအီၤဖျီခွါ, ထံၣ်တၢ်လီၤတိၢ်လီၤဆီတမံၤမံၤယၤ တၢ်လီၤတိၢ်လီၤဆီဒီး တိၢ်နီတမံၤဘၣ်မး တၢ်တဲအီၤခွါ, ထံၣ်မ့ၢ်လၢကျဲအံၣ်အံၣ်ဝဲကျဲကံၣ်နဲၣ်ဖဲ ဒီးမံၤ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 ဒီး မ့ၢ်လဲၤနီၣ်လ့ၣ်ဒီး နီၣ်မ့ၢ်မူနီၢ်နီၤ တၢ်တဲအီၤ. နတၢ်ဘၣ်ကကြီနၤခွါ, ဒီးကျဲတဘိအံၤအံၣ်ရၤလီၤ. ကြီန့ၣ်ကြီလီၤ တဲဝဲဒၣ်, တၢ်မၤနီၣ်မ့ၢ်ဂၢၢ်နၤခွါ, ကဲ, နနီၣ်မ့ၢ်တဂၢၢ်ယကနီၣ်ဒံး, နီၣ်ဂၢၢ်နီၣ်ဂၢၢ်, ပှၤနာ်က့သ့ၣ်တမ့ၢ်ထးပဒါအံၣ်စဖရဲယဲဒီး ခိးကွၢ်တဲဝဲဒၣ်. တဲကတၢၢ်န့ၣ် ဖးပနွဲၣ်တဆဲးထီၣ်ပျံၤန့ၣ် ဖျါ, ဘၣ်ဘျီန့ၣ်အကျီၢ်န့ၣ်လဲၤ လဲၤလီၤဝဲတီၤကျိာ်, တီကျီ တီကျီ ဘှီဘှီ ဘှီဘှီ ဘှီဘှီနၤ, ပှၤဝဲလဲၤ လဲၤလဲၤတပျၢ်ဖိန့ၣ် ထွဲထီၣ်ဖဲဝၣ်ဘးခီနၤ, တုၤဖဲဝၣ်ဘးခီဘျီဒီး တထံၣ်လၢတၢ်လီၤတိၢ်လီၤဆီဘၣ်, မုၢ်ဃ့လီၤဒီးထီထီၣ်လံ. ပှၤနၤတဘျီန့ၣ်မးန့ၣ် အဝဲကွၢ်လီၤဟီၣ်ခိၣ်ဝဲဒီးမ့ၤဖိန့ၣ် ဃဲ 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 ဃဲနၤ. မ့ၢ်ဘၣ်ဃးလၢဖးပနၢ်ဖဲလဲၣ်ဒၣ်အံၤ ဖါတံၢ် နတဲတဝီမီၤကျီၢ်တဝီဖျၢၣ်န့ၣ် တဘူးထီၣ်ဘူးလီၤဒံးယၤ. အဘူးလီၢ်ဘူးလီၤလံ ဘူးလီၢ်ဘူးလီၤလံ တၢ်တဲအီၤဖိဒိၣ်, ဆိကမိၣ်ဒီးမၤမ့ၢ်ဖျဲၣ်ဒီးတစဲးဖိဒီး မုၢ်လီၤနုာ်ဒီးလဲၤတုၤညါယဲၢ်လီၤသး တချုးမုၢ်ဟါတုၤဘၣ်န့ၣ်. ဘျီဝဲကွၢ်လီၤဖဲဟီၣ်ခိၣ်လီၤန့ၣ် ဃဲဃဲကဘၣ်လဲၤကျဲဖဲန့ၣ် ဖဲန့ၣ် ဖဲန့ၣ်. ဒီးဖးပနၢ်တၢ်တဲအီၤ ဖါတံၢ် နဘၣ်ကွၢ်ဟီၣ်ခိၣ်ဂီၤဒီး နဒိၣ်ဖုဒူတဝီဘၣ်ယၤလၢညါ နတဲနဟဲဘၣ်တဘျီခံဘျီမ့ၢ်ဧါ. ဟဲဘၣ်တဘျီခံဘျီယၤ တဟဲဘၣ်တနံၣ်ခံနံၣ်လံ. တၢ်မၤနီၣ်ထီၣ်မနုၤထီၣ်ကျဲသ့ၣ်မတၤန့ၣ် ပျီလဲၤထီၣ်ယံာ်လီၤ တၢ်တဲအီၤ. တဘျီန့ၣ် အဝဲသ့ၣ်န့ၣ်ကွၢ်ဃီန့ၣ်တပျၢ်ဘျီ ကဲ ဖျိးတခီတၢ်တဲအီၤဖိဒိၣ်. တဘျီန့ၣ် အဝဲသ့ၣ်သ့ၣ်န့ၣ် တၢးထီၣ်ကဒၢဒီးလ့ဒီးဖျိးကဒီးဆူညါန့ၣ် တဘျီန့ၣ် အဝဲလဲၤဒီးလဲၤ လဲၤလဲၤလဲၤကွၢ်ကၠိဒီးတဝီလၢအယံၤန့ၣ် တၢ်လီၤဘံတစဲးဖိ မၤသးဝဲအိၣ်ဒၣ်လၢတၢ်ဒီခိၣ်တစဲးဖိနၤ. ကွၢ်ကၠိဒီးဖျါထီၣ်လံ. ပှၤဒီးလဲၤတုၤဒုးမုၢ်ဟါတုၤလီၤဒီး နဒၣ်ဒီး ပှၤကဘၣ်လဲၤဒီး ကဘၣ်တခံနၣ်ရံၣ်ကျဲဒီး နကွၢ်ကၠိဒီးဖျါဒုးဖျါ နမ့ၢ်ဘၣ်လဲၤဒီးအိၣ်တဖျၢၣ်ဖိနၤ. တဘျီန့ၣ် အဝဲသ့ၣ်သ့ၣ်တဖှဲးန့ၣ် လဲၤ လဲၤ လဲၤမုၢ်ဃ့ၢ်လီၤထီထီ ထီထီနၤဧၢ. ပှၤပမ့ၢ်တဲလၢဖုၣ်န့ၣ် မုၢ်လီၤနုာ်လၢကစၢၢ်ချၢန့ၣ်ဂီၤ ဂီၤဂီၤဒီး အဝဲလဲၤတုၤဒၣ်ဖဲပှၤဒူပှၤတဝီန့ၣ်လီၤ. ကဲနၤ ဒီပုၢ်ဒီဝဲၢ်သ့ၣ် ဘၣ်ဃးလၢမိၤဆိကၠီလ့လ့ မိၤဆိကၠီလ့လ့နၤနီၤ, တၢ်တကူဒီးပကမၤပတုာ်ဖဲတစဲးဖိတၢ်နီၤ. ဒ်သိးတဲပာ်နသုအသိးန့ၣ် တၢ်တဲဘၣ်တကူကူဒီး ကအိၣ်ဒၣ်ပနံၣ် 50 50 ဘျဲၣ်ဘျဲၣ်, ဘၣ်ကူကူဒီးကအိၣ်လၢ 1 နၣ်ရံၣ်ဒီး 1 နၣ်ရံၣ်ပနံၣ် 10 အဃိန့ၣ်ဒီး တမံၤမံၤမ့ၢ်ဒီးလီၤတိၢ်လီၤတဲာ် ကမူၤကမၣ်မ့ၢ်ဒီးဝံသးစူၤ, တၢ်မၤတၢ်တကူဒီး ဘၣ်သ့ၣ်သ့ၣ်ဒီးကညးစဲးဖိ, ဒ်သိးတၢ်ဂီၤမူကါသ့ၣ်မ့ၢ်ဂ့ၤ တၢ်တဲသ့ၣ်မတၤသ့ၣ်မ့ၢ်ဂ့ၤန့ၣ် အစးထီၣ်သးခီၣ်ထံးခီၣ်ဘိဒီးကညးစဲးဖိ, မ့ၢ်ဒ်သိးလၢခံလၢလာ်ဒီး အါတက့ၢ်လၢကစးထီၣ်လီၤနၤနီၤ. အဃိန့ၣ်ဒီး ပှၤကညီလၢကနၣ်မ့ၢ်မုာ် မ့ၢ်အဲၣ်ဒိးဟ့ၣ်ဂံၢ်ဟ့ၣ်ဘါ မ့ၢ်စဲးယၤမၢ်နၤနီၤ. အဃိန့ၣ်ဒီး ကိးလဲၣ်ကိးဆဲနီၤ အလ့တဘ့ၣ်လ့တဘ့ၣ်, အဃိန့ၣ် တၢ်ဘျုးတၢ်ဖှိၣ်လီၤ. မ့ၢ်ဘၣ်ဃးလၢသုတၢ်ဆၢဂ့ၤဆၢဝါ သုတၢ်ဟ့ၣ်ဂံၢ်ဟ့ၣ်ဘါသုတၢ်န့ၣ် မ်က့ၤဘၣ်ကစၢ်သု, မ့ၢ်သုမၤန့ၢ်အီၤကဲယဲၢ် ပူၤဒံၣ်ပူၤဒါ, အဃိန့ၣ်ဒီး ပတၢ်ဆၢကတီၢ်ဒုးလၢာ်လံ, တဲဒၣ်လီၤတိၢ်လီၤတဲာ် ကမူၤကမၣ်လၢသရၣ်သမါ သးဘူၣ်သီခါဖီခိၣ်မ့ၢ်ဒီးဝံသးစူၤလီၤ. အဃိန့ၣ် မ်သုကမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.